နောက်တစ်ခါ ကျွန်တော် ဟို ဓာတ်ပုံရိုက်ခဲ့မယ်နော်။ ဓာတ်ပုံတွေ အထောက်အထား ကျွန်တော်ပြောတဲ့အခါမှာ ကျွန်တော်တို့ တိုင်းရင်းသား လက်နက်ကိုင်ပဲဖြစ်ဖြစ် ကျွန်တော်တို့ ဟိုဟာပဲဖြစ်ဖြစ်နော် သူတို့ ဟိုဟာ မယုံမှာစိုးလို့နော်။ အဲဒါကြောင့် နောက်တစ်ခါ ဓာတ်ပုံရိုက်ခဲ့မယ်နော်။ အခုက ဓာတ်ပုံမရဘူးနော်။ Okay နော် သူ့ရွာရေး ပြောမယ်နော်။ အိၣ်ဆူၣ်လီၤစဲးဝဲ တငဲမ့ၢ်နလီၤမၢ်ဘျီ ကီၢ်လဲၣ် နလဂၤနလံၤဂၤထဲးဂၤ ကီၢ်လဲၣ် သးယူၤဝဲန့ၣ် ဒၣ်ဂဲၤစဲး နီၢ်ဝဲ ကဲ ပကလဲၤနီၤ 2022 လါ 3 ဘ့ၣ်နီၤ ကဲဝဲဒၣ် 27 သီနီၤ ဘၣ်ဆဲးလၢ 2022 လါ 3 ဘ့ၣ်ဖဲ 6 သီန့ၣ် 26 သီန့ၣ်နီၤ အကဲဝဲဒၣ်လၢ နသုကထံၣ်လီၤနီၤ အဝဲဒၣ်လၢပသုးခိၣ် ဝဲဒၣ်လၢ ပူၤစတံနီၤ မုၢ်သိနီၤ မ့ၢ်လီၤန့ၣ်နီၤ မုၢ်သိန့ၣ် ဒီးပယီၤသုးခိၣ်ခံဂၤဟဲထီၣ်နီၤ ပယီၤသုးခိၣ်ခံဂၤန့ၣ် ဟဲထီၣ်လီၤန့ၣ် တိၢ်နီၣ်သကိးလိာ်သး ဟ့ၣ်ကူၣ်ဖးလိာ်သးလီၤန့ၣ် အဝဲသိးထီၣ်ဝဲဒၣ်လၢ DKBA ကျိထူဘိအကျိုးပြု ဆ့ကၤန့ၣ်လီၤ. သိးထီၣ်မ့ၢ်ဝံၤလီၤ အလဲၤထီၣ်ဝဲဒၣ် ဒိးထီၣ်ဝဲဒၣ်လၢကမျၢၢ်ကါ လဲၤထီၣ်ဝဲဒၣ်န့ၣ် ကါခံခိၣ် ထီၣ်ဝဲဒၣ်ဆူဖလူ ထီၣ်ဝဲဒၣ်ဆူဖလူလီၤ ထီၣ်ဝဲဒၣ်လၢပူၤစတံဟံၣ်လၢအတၢ်လီၢ်န့ၣ်နီၤ ထီၣ်ဝဲဒၣ်န့ၣ်နီၤ ကဲဝဲဒၣ်လၢ အလဲၤထီၣ်ခါန့ၣ် ယသ့ၣ်ညါ PDF ဖိဂၤန့ၣ် သ့ၣ်ညါထွဲနီၤ ဒုးဝဲတၢ်ဂီၤတသ့ဘၣ်နီၤ PDF ဖိသ့ၣ်ညါထွဲ ဝဲအိၣ်ဖဲန့ၣ်သ့ၣ် ပှၤကမျၢၢ်သ့ၣ်သ့ၣ်ညါထွဲနီၤ ဝဲတဲတဘူၣ်ဘၣ် န့ၣ် အန့ၣ်မုၢ်သိကူၣ်ဝဲဒၣ်လၢညါနီၤ လၢညါန့ၣ် သုကထံၣ်လီၤနီၤ မုၢ်သိလၢညါအကူၣ်ဝဲဒၣ်မတၤတဂၤလဲၣ် လၢညါမုၢ်သိလဲၤဆဲးလီၤအဲၣ်သးလၢ ဖုစးလိစခါနီၤ လၢညါန့ၣ် သုကသ့ၣ်ညါနီၤ DKBA ပူၤစးလိနီၤ လၢညါန့ၣ် လဲၤဆဲးလီၤအဲၣ်သးလၢပူၤစးလိစခါနီၤ မ့ၢ်လီၤန့ၣ် လဲၤဆဲးလီၤအဲၣ်သးကဲန့ၣ်ကဲပာ်နီၤ မုၢ်တနံၤလီၤ အဝဲလဲၤထီၣ်ပူၤစးလိစခါနီၤ မုၢ်သိနီၤ အခါန့ၣ် အဝဲဒီးပူၤစတံနီၤ အန့ၣ်သ့ၣ်ပူၤစတံတၢ်ရဲၣ်တၢ်ကျဲၤပာ်ယဲၢ်လီၤမးလၢဖုစးလိစခါလီၤန့ၣ် အခါန့ၣ် အဝဲဒၣ်မုၢ်သိဒီးပူၤစတံန့ၣ် လဲၤထီၣ်ဘျီန့ၣ်နီၤ အဝဲဘၣ်ဆဲးလၢ လ့က့ၢ်ကီးန့ၣ် နီၣ်ဂံၢ်တၢန့ၣ် တၢ်ဂ့ၢ်န့ၣ် ဟဲကဲထီၣ်သးကဲဒီပုၢ်ဝဲၢ်နီၤ ဘၣ်မနုၤလၢမုၢ်သိဘၣ်လဲၤထီၣ်တိၢ်နီၣ်အိၣ်ဖှိၣ်လိာ်သးန့ၣ် တၢ်ဂ့ၢ်ဟဲကဲထီၣ်သးကဲဒီပုၢ်ဝဲၢ် ဖဲဝဲဒၣ်ဖဲ 25 သီနီၤ ဖဲ 25 သီမုၢ်ဟါနီၤ အဝဲဒၣ် ဘၣ်ဆဲးဝဲဒၣ်လၢ 24 သီမုၢ်ဟါနီၤ ဘၣ်ယၤ ဘၣ်ဆဲးဝဲဒၣ်လၢ မုၢ်သိ အဝဲဒၣ် မြဝတီ မလေးရပ်ကွက် နီၤ ကဲဝဲဒၣ်လၢမုၢ်သိ အဝဲအစဲးဖျၢၣ်န့ၣ် မံၤဝဲဒၣ်လၢ လ့သရံကိၣ်စဲၣ်နီၤ လ့သရံကိၣ်စဲၣ်န့ၣ်နီၤ အဝဲဒၣ်မ့ၣ်ပိၢ်န့ၣ် ပိၢ်ဖးထီၣ်ဘၣ်ဝဲအဟံၣ် ဘၣ်ဝဲအဟံၣ်န့ၣ် အဝဲသးတမုာ်ဘၣ် ဆိကမိၣ်ဝဲဒၣ်လၢကီၢ်သူလ့ၤဟဲမၤ ကီၢ်သူလ့ၤမၤထဲဖးတၢ် အဝဲသးတမုာ်ဘၣ်လီၤန့ၣ် အဝဲလဲၤထီၣ် ကူၣ်ထီၣ်ဝဲဒၣ်တၢ်ကူၣ်န့ၣ် လဲၤထီၣ်ဝဲဒၣ်ပျၢ်လီၤဝဲတၢ်မဲာ်ချံနီၤ ပျၢ်လီၤဝဲတၢ်မဲာ်ချံဆူ လ့က့ၢ်ကီးနီၤ အန့ၣ်ပျၢ်လီၤဝဲဖဲန့ၣ်နီၤ တမ့ၢ်ဖဲန့ၣ်ဘၣ် တၢ်ဂ့ၢ်န့ၣ် ဟဲကဲထီၣ်သးဖဲန့ၣ်တစဲးန့ၣ် ဘၣ်မနုၤတၢ်ဂ့ၢ်ဟဲကဲထီၣ်သးဖဲန့ၣ်တစဲးလဲၣ်န့ၣ် ယအဲၣ်ဒိးတဲနီၤ အဝဲတတီၤတတီၤနီၤ ယတဲအါတနံၤညါဝဲကယံာ်ကဲနီၤ ဒီနေ့ စကားပြောနည်းနည်းကြာမယ် ယချဲလနံၤမယဲမလနၤယံဘျဲ ဆဲးမချဲသးမ့ၢ် မ့ၢ်လီၤန့ၣ်နီၤ အဝဲဒၣ် ဘၣ်မတၤလၢအဝဲ ဘိဟါန့ၣ် ဘၣ်ပိၢ်ထီၣ်မတၤလဲၣ်န့ၣ် တၢ်ဂ့ၢ်ကဲပိၢ်ပိၢ်ထီၣ်န့ၣ် အကဲဝဲဒၣ်လၢခီၣ်ထံးခါန့ၣ်နီၤ အဝဲဒၣ်ဝၤထီၣ်ဝဲဒၣ်မီခံစခါန့ၣ် ဝၤထီၣ်မီခံနီၤ ဝဲဒၣ်ဖဲ 2020 လါ 3 ဘ့ၣ်နီၤ ဖဲ 21 သီန့ၣ် ဝၤထီၣ်မီခံစခါန့ၣ်န့ၣ်နီၤ မ့ၢ်လီၤပယီၤန့ၣ် ဟဲထီၣ်လူၤဝဲစဲၣ်ကိးန့ၣ် လဲၤထီၣ်ဝဲဒၣ် လဲၤထီၣ်ကိးကရံး လဲၤထီၣ်ဝဲတဖျိဘၣ် ဟဲထီၣ်ဝဲဒၣ်မၠၣ်ဝတံၤကျဲန့ၣ် ဝၤခး ဝၤခးလီၤန့ၣ် ကွံာ်လီၤကျိဖးဒိၣ်ချံလၢတဝီပူၤ အဃိန့ၣ် ထီၣ်ဝဲတဖျိဘၣ်န့ၣ် လဲၤထီၣ်ဝဲဒၣ်လ့က့ၢ်ကီး လဲၤထီၣ်ဝဲတဖျိ လဲၤထီၣ်ဝဲလ့က့ၢ်ကီးန့ၣ် အိၣ်ဝဲဒၣ်ဒီးသုးခိၣ်တၢ်ဘီ ဒီးပျဲၢ်ဖိပျဲၢ်လံၤအါအါခိၣ်ဃိ လဲၤထီၣ်ဝဲဒၣ်တန့ၢ်ဘၣ် လဲၤထီၣ်ဝဲဒၣ်န့ၣ် ခီၣ်ထံးခါန့ၣ် လဲၤထီၣ်ဝဲ လဲၤထီၣ်ဝဲန့ၣ် ဘၣ်ဝဲဒၣ်ဒီးမ့ၣ်ပိၢ်န့ၣ် ဖဲန့ၣ်သံတုၤဝဲခံဂၤ မ့ၢ်လီၤန့ၣ် အပျဲၢ်န့ၣ် ဘၣ်ဒိဝဲအါအါဂီၢ်ဂီၢ်ခိမ့ၢ်န့ၣ် ပယီၤန့ၣ် ဘၣ်ဒိအါအါဂီၢ်ခိန့ၣ် လဲၤထီၣ်ဝဲတဘူၣ်ဘၣ် ဟဲက့ၤနီၤစိၤခံ ဟဲက့ၤနီၤစိၤခံလီၤန့ၣ်နီၤ အဝဲဒၣ်လၢ BGF ဒီးလဲၤတဘၣ်လၢၤဘၣ် BGF လဲၤတဘူၣ်ဘၣ် လဲၤတဘူၣ်ဘၣ်လီၤန့ၣ် ပယီၤန့ၣ် ကူၣ်ထီၣ်ယၤလဲၣ်န့ၣ်နီၤ ဒ်သိးလၢပှၤကဆိကမိၣ်ကမၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ်နီၤ လၢတိုင်းရင်းသားလက်နက်ကိုင်နီၤ ပှၤကဆိကမိၣ်ကမၣ်ဝဲဒၣ်ယဲန့ၣ် မ့ၢ်ဘျီန့ၣ်နီၤ အဝဲ ဘၣ်ဆၣ်လၢ လ့သရံနီၤ လ့သရံ စဲးတဖျၢၣ်န့ၣ် မူသုးစဲးတဖျၢၣ်န့ၣ်နီၤ အဝဲဒၣ်ပယီၤအိၣ်ခိးဘၣ် လူၤဆိယ့ဝးဝးလီၤ မတၤတဂၤမးလဲၤဝ့ၢ်လီၤတန့ၢ်ဘၣ်နီၤ ဒ်သိးယသ့ၣ်ညါထွဲဝဲအိၣ်ဖဲန့ၣ်တဂၤန့ၣ်မ့ၢ်နီၤ အဃိမ့ၢ်န့ၣ် မ့ၢ်လီၤန့ၣ် ပယီၤန့ၣ် ကူၣ်ထီၣ်ဝဲဒၣ်ဒ်သိးလၢမူသုးသးကပှံၢ်ထီၣ်ဝဲဒၣ်ပှၤကညီဖိ သးကပှံၢ်ထီၣ်ကီၢ်သူလ့ၤဖိန့ၣ်နီၤ ပယီၤန့ၣ်မၤပိၢ်ထီၣ်ဝဲမ့ၣ်ပိၢ်နီၤ ပယီၤန့ၣ်မၤပိၢ်ဝဲမ့ၣ်ပိၢ် မ့ၣ်ပိၢ်ပိၢ်ဝဲလီၤန့ၣ်နီၤ အဃိန့ၣ် မ့ၣ်ပိၢ်ပိၢ်ဝဲလီၤ ဘၣ်ဝဲဒၣ်မူသုးဟံၣ်န့ၣ် မူသုးန့ၣ် ပှံၢ်ထီၣ်လီၤ ပှံၢ်ထီၣ်တၢ်လီၤန့ၣ် အဝဲ တထံၣ်ဃီန့ၣ် အဝဲ ပျၢ်တၢ်မဲာ်ချံဝဲလီၤ တထံၣ်ဃီန့ၣ် ဆဲးကျၢပူၤစတံအဃိမ့ၢ်န့ၣ် ခဲအံၤန့ၣ် တၢ်အံၤတၢ်ကျိၤန့ၣ် ဟဲကဲထီၣ်သးလၢန့ၣ်နီၤ ဟဲကဲထီၣ်သးမ့ၢ်နီၤ လဲၤထီၣ်ဝဲဒီး အကလဲၤထီၣ်ဝဲတၢ်ဂ့ၢ်တၢ်ကျိၤကျဲ ကလဲၤထီၣ်ဒ်လဲၣ်န့ၣ်နီၤ ဒီးမီခံစခါန့ၣ်နီၤ အဝဲလဲၤထီၣ်ဝဲဒၣ်န့ၣ်နီၤ ဘၣ်ဆၣ်ဒီးနၢ်ဟူဝဲဒၣ်လၢပသုးခိၣ် ယအဲၣ်ဒိး နီၣ်ဂံၢ်တၢ ယအဲၣ်ဒိးတဲဝဲဒၣ်ဝံသးစူၤနီၤ အဝဲဒၣ်ဘၣ်ဆၣ်လၢယသုးခိၣ်လၢ DKBA ဝဲထုးထီၣ်ဝဲသၢဂၤနီၤ ပူၤစတံထုးထီၣ်ဝဲသၢဂၤန့ၣ်နီၤ ဝဲဒၣ်ယသ့ၣ်ညါလၢ ဖီခုၣ်ဧါနီၤ အဝဲဒၣ်ပသုးခိၣ်မံၤန့ၣ် စီၤဖီခုၣ်လၢစီၤကၠီၤလဲဒီးမ့ၢ်လီၤ စီၤအဲၣ်ကီၢ်ဧါနီၤ အဝဲဒၣ်သၢဂၤန့ၣ်နီၤ ဝံသးစူၤယဖးမံၤမ့ၢ်ဘၣ်ဒၣ်န့ၣ် ဝံသးစူၤနီၤ တကွဲးနီတမံၤဘၣ် အဝဲဒၣ်ယအဲၣ်ဒိးတဲပဒီပုၢ်ဝဲၢ်လံ ယသုးခိၣ်နီၤ မ့ၢ်ဘၣ်ဆၣ်လၢအိၣ်ဝဲဒၣ် DKBA ကၠိဘျုးသၢဂၤန့ၣ် ဝဲဖံးဝဲယၤဒူသၢဂၤန့ၣ်နီၤ ယအဲၣ်ဒိးဃ့ဝံသးစူၤနီၤ နသုဟဲက့ၤမၤသကိးဒီးကဒီးမိၢ်ပှၢ်နီၤ KNU KNLA KNDO နီၤ DKBA လၢဖုကၠီၤသဲၣ်အိၣ်ဟဲက့ၤန့ၣ်လီၤနီၤ အဝဲဘၣ်ဆၣ်လၢ ဟဲက့ၤမၤသကိးနီၤ အဝဲဒၣ်လၢ DKBA လၢပဖုကၠီၤသဲးအိၣ် ပဖုပူၤစ့ဝါအိၣ် မ့ၢ်ဒီး DKBA လၢ အဝဲဒၣ် ဝဲနီၤ ဟဲက့ၤမၤသကိးလၢဖုစးအီၤအဃိနီၤ အဝဲဒၣ်နသုဘၣ်သး အဝဲဒၣ် ယမုၢ်လၢ်လၢနသုဟဲက့ၤလၢ KNU အိၣ်ဒီး KNLA အိၣ်ဒီး KNDO အိၣ်န့ၣ် အဂ့ၤကတၢၢ်လီၤမ့ၢ်နီၤ. ပတူၢ်လိာ်နသုလီၤနီၤ တလိၣ်ဘၣ်နသုတလီၤဒိဘၣ်မ့ၢ်ဘၣ်နီၤ. နသုကဲဘၣ် DKBA အကျိုးပြုမး နသုအီၣ်ဘၣ်မ့ၢ်တမ့ၢ်ဘၣ် နသုကဲဘၣ်ကျိၣ်ထူဘီသုးမုၢ်ဒိၣ် နသုကဲဘၣ်ပူၤစတံအပျဲၢ်မး နသုအီၣ်ဘၣ်မ့ၢ်တမ့ၢ်ဘၣ်နီၤ ဒီပုၢ်ဝဲၢ်န့ၣ်နီၤ. အဃိမ့ၢ်န့ၣ် နဟဲက့ၤထီၣ်ပပာ်လုၢ်ပာ်ပှ့ၤနၤ ပာ်ယူးယီၣ်ပာ်ကဲနၤ ပာ်ဒိၣ်ပာ်ထီနၤနီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ယခိၣ်နၢ်တဂၤန့ၣ်နီၤ. ပခိၣ်နၢ်သရၣ်န့ၣ် ဟဲက့ၤထီၣ်နီၤ ဘၣ်သးတဲဒီးဖိဒံဖိသၣ်ကဲပူၤစတံအပျဲၢ်ဘၣ်န့ၣ် ဟဲက့ၤနီၤ. ကဲ မူသုးတၢ်ဂ့ၢ်မ့ၢ်လဲၤထံၣ်လီၤဝဲသးလၢ အဝဲဒၣ်လၢအဟံၣ်န့ၣ်လၢ အဝဲဒၣ်လၢ ပူၤစတံတၢ်လီၢ်န့ၣ်နီၤ ပှၤအိၣ်အဝၤဟံၣ်အိၣ်ဖဲ ပူၤစတံဟံၣ်ကပၤန့ၣ် ထံၣ်ဝဲဒၣ်ဒီးပယီၤသုးခိၣ်ခံဂၤ မူသုးတဂၤနီၤ ဟဲထီၣ်တုၤလီၤန့ၣ်နီၤ ဘ့ၣ်လီၤဝဲဒၣ် DKBA တစံးလီၤန့ၣ် ဘ့ၣ်လီၤဝဲ DKBA uniform လီၤ သီဝဲဒၣ်သ့ၣ် uniform နီၤ တဲဆ့ၣ်နီၤတဲသကိးတၢ် ကဲ ကတဲသကိးန့ၣ် တၢ်ဂ့ၢ်တၢ်ကျိၤဒ်လဲၣ်န့ၣ် မူသုးဒီးပူၤစတံ မူသုးဒီး ပယီၤသုးခိၣ်န့ၣ်တဲဝဲဒၣ်နီၤ ဖဲပှၤထီၣ်မီခံစခါန့ၣ်နီၤ ကဲဝဲဒၣ်လၢနသု ပှၤပၢ်သၢဂၤန့ၣ် နသုကဘၣ်ထုး နသုသ့ၣ်ညါလီၤနီၤ ယကတဲတုၤကွၢ်လၢ်လီၤလၢ KIC န့ၣ် လီၤဝံၤလံနီၤ KIC တၢ်ကစီၣ်န့ၣ်နီၤ တၢ်ကစီၣ်ဖးဒိၣ်န့ၣ် ပှၤထုးဘၣ်နီၤ. အဃိမ့ၢ်န့ၣ် တဲဒၣ်ပှၤထီၣ်မီခံစခါန့ၣ် နပျဲၢ်န့ၣ် နထံၣ်တန့ၢ်အဃိန့ၣ် နပျဲၢ်န့ၣ်နီၤ လဲၤမၤသကိးဒီးကီၢ်သူလ့ၤန့ၣ် ထီၣ်ဝဲဒၣ် ပယီၤစခါခိၣ်ဃိန့ၣ်နီၤ နမ့ၢ်တထုးအီၣ်နပျဲၢ်တပၢ်ဘၣ်အံၤန့ၣ် တဲဝဲဒၣ်လၢ ပက နမုၢ်ကျိၤဝဲၤကွာ် ပကဖျိးဝဲလၢကၠီလီၤနီၤ ပတဟ့ၣ်လီၤနၤ ပတူၢ်လီၤနၤ အဃိမ့ၢ်န့ၣ် ဘၣ်ဆၣ်ဒၣ်ပူၤစတံတဂၤန့ၣ် မ့ၢ်လီၤန့ၣ် အဝဲလီၤကွၢ်ဒၣ်မုၢ်ကျိၤဝဲၤကွာ် အဝဲမဲာ်ကျိၣ်မဲာ်စ့ခိၣ်ဃိနီၤ အဝဲဒၣ် ပာ်တီၢ်လီၤဝဲဒၣ် အဝဲ ကိးသးလၢမုၢ်ကျိၤဝဲၤကွာ်ကဟးဂီၤန့ၣ် ကိးသးဝဲဒၣ်အဃိမ့ၢ်န့ၣ် ဝဲလီၤကိးမုၢ်ကျိၤဝဲၤကွာ် ဝဲကွၢ်ကျိၣ်မဲာ်စ့မဲာ်ခိၣ်ဃိန့ၣ် အဝဲတသးပ့ၤနီၣ်လီၤအပှၤကလုာ်နီၤ ယတဲထီဘိလီၤနီၤ တၢ်ကတိၤတထံၣ်နီၤ ပှၤမဲာ်မူၤလၢသ့ၣ်န့ၣ် လီၤဃံၣ်လၢကျဲကပၤနမူၤသ့ၣ် အဟးဒံး နသုဒီပုၢ်ဝဲၢ်သ့ၣ် နသုမ့ၢ်တနာ်ဘၣ် သ့ၣ်ကစၢ်တဂၤ ယတအီသံးဘၣ်နာ်က့ ယဒိသူၣ်ဒိသး သ့ၣ်ကစၢ်တဂၤ နသုပိာ်ဝဲ ကအီဖဲအီသ့ မူၤဖဲမူၤသ့န့ၣ် လီၤဃံၣ်နၤကျဲကပၤန့ၣ် နတွံၢ်ဘၣ်ကဘၣ်ဟးဒံး ပှၤကညီလၢမဲာ်ကျိၣ်မဲာ်စ့ဒ်သိး ပူၤစတံတဂၤန့ၣ် အတဟးလၢၤဘၣ်. ထံၣ်အီၤန့ၣ်ဝဲ ဒ်သိး ပယီၤဟ့ၣ်လီၤတၢ်ကလုၢ်တၢဒီး မူသုးဟဲဟ့ၣ်ဂံၢ်ဟ့ၣ်ဘါဒီး ဟဲဆီၣ်ထွဲအီၤန့ၣ်လီၤန့ၣ် လိၣ်လိၣ်ကဟဲဝဲကဖျိန့ၣ်န့ၣ် ပူၤစတံဟ့ၣ်ကူၣ်ဟ့ၣ်ကဖးလၢသီထီၣ်သးဆံးကဟဲကဲန့ၣ်မ့ၢ်နီၤ ဝၤတသ့ၣ်ညါနၤ အန့ၣ်ဝဲဟဲဖျိယဲန့ၣ် ဟဲထီၣ်တုၤလီၤတိၢ်နီၣ်ထံတကိး တိၢ်နီၣ်လိာ်သးအိၣ်ဖှိၣ်လိာ်သးလီၤန့ၣ် ပယီၤန့ၣ်ဆ့ဆီဝဲ ဆ့ဆီဝဲလီၤန့ၣ် အဝဲလီၤကိးမုၢ်ကျိၤဝဲၤကွာ်အဃိမ့ၢ်န့ၣ် အဝဲဒၣ် ထုးထီၣ်ဝဲဒၣ်ပှၤသၢဂၤန့ၣ်နီၤ ထုးထီၣ်ပှၤသၢဂၤန့ၣ်နီၤ ယအဲၣ်ဒိးတဲဒီးနီၤ DKBA ကၠိဘျုးကျိၣ်ထူဘီန့ၣ်နီၤ တမ့ၢ်လၢအဝံၤဒၣ်ပူၤစတံတဂၤမ့ၢ်ဘၣ် ပူၤစတံအထီၣ်နာ်က့ အဒိၣ်ကတၢၢ်နာ်က့န့ၣ်နီၤ ယအဲၣ်ဒိးတဲဒီးဘၣ်တၢ်ဂ့ၢ်နီၤ အဝဲမူသုးတၢ်ဂ့ၢ်ဝံၤလံ ယကလဲၤဒၣ်လၢပူၤစတံဂ့ၢ်ကျိၤနီၤ တၢ်လၢပူၤစတံန့ၣ် အတဝီအိၣ်ဖဲလဲၣ်ဒီပုၢ်ဝဲၢ်သ့ၣ်နီၤ တၢ်လၢပူၤစတံန့ၣ် တၢ်လၢပူၤစတံန့ၣ် တမ့ၢ်လၢအမံၤပူၤစတံ အစုတိၤန့ၣ် အထီၣ်လၢပူၤစတံန့ၣ် ပှၤကိးမံၤပူၤစတံ မ့ၢ်မ့ၢ်န့ၣ် အမံၤဝဲဒၣ်ကလဲၣ်န့ၣ် ကၠီၤခဲး ကၠီလၢၢ် အမံၤန့ၣ်ကၠီလၢၢ်နီၤ ဒီပုၢ်ဝဲၢ်တိၢ်နီၣ်န့ၣ်နီၤ ပူၤစတံအမံၤန့ၣ်ကၠီလၢၢ် အမံၤနီၢ်ကီၢ်န့ၣ် အမံၤကၠီလၢၢ် တၢ်မ့ၢ်ယီၤလၢအကဲသုးန့ၣ် အဝဲထီအစုဂၤန့ၣ် ထီဒီးစတံန့ၣ် ပှၤကိးလၢပူၤစတံ မ့ၢ်မ့ၢ်န့ၣ် အမံၤန့ၣ်ကၠီလၢၢ် အပုၢ်ဒ့ခွါအမံၤဒ်လဲၣ်န့ၣ်နီၤ ဒီပုၢ်ဝဲၢ်သ့ၣ်နီၤ အပုၢ်ဒ့ခွါအိၣ်တဂၤ အမံၤလၢ ဖါလၢၢ် ဖါလၢၢ် ဖါလ့ ဖါလ့နီၤ လၢပယီၤကိးဖါလ့ ဖါလၢၢ် ကၠီလၢၢ်ဒီးဖါလၢၢ်နီၤ အဃိမ့ၢ်န့ၣ် အပုၢ်ဒ့ခွါတဂၤန့ၣ် မ့ၢ်မ့ၢ်န့ၣ် မ့ၢ်အိၣ်မူဒ်သိးခါအံၤန့ၣ် အပုၢ်ဒ့ခွါန့ၣ် ယၤဒုးကဒိးန့ၢ်အီၤဒံး ကထီၣ်အလီၢ်ဒိးန့ၢ်အီၤဒံး အပုၢ်ဒ့ခွါခါန့ၣ် ဖဲမၤသံဝဲခါန့ၣ် အပုၢ်ဒီးကစၢ်လီၤနီၤ ပူၤစတံနီၤ အဝဲဒၣ် ကၠီလၢၢ်နီၤ ပှၤသ့ၣ်ညါ ပကိးမံၤ ပှၤသ့ၣ်ညါ ပှၤသ့ၣ်ညါလၢပူၤစတံ ပူၤစတံအပုၢ်ဒ့ခွါန့ၣ် အမံၤလၢ ယအဲၣ်ဒိးတဲနီၤ ပှၤတၢ်ကရၢကရိတဖု ယတကိးဖျါမံၤသၣ် ပှၤကညီအဆွေမျိုးနီၤ ဘၣ်ဆၣ်လၢပူၤစတံအဆွေမျိုးနီၤ ယမ့ၢ်တဲပူၤစတံဂ့ၢ်ကျိၤန့ၣ် လၢညါတဘျီဝံၤလံ လၢညါတဘျီန့ၣ် ယတဲပူၤစတံဂ့ၢ်ကျိၤန့ၣ် ဟဲဆ့ဆီယၤနီၤ ကဟဲဃုမၤသံယၤဒီး မ့ၢ်လီၤန့ၣ် ကဲဝဲဒၣ်လၢ ကဟဲမၤသံယၤဒီး မ့ၢ်လီၤန့ၣ် ခံထံၣ်ထံၣ်န့ၣ် ကဲဝဲဒၣ်လၢယတဲပူၤစတံဂ့ၢ်ကျိၤကနၣ်တမုာ်ဘၣ်နီၤ တဲဆွေမျိုးကျိၤ တဲဝဲဒၣ်လၢပှၤအိၣ်ကီၢ်ဆၢထံး ပှၤအိၣ်မဲၢ်ဆီးတဘၣ်န့ၣ်နီၤ ဘၣ်ဆၣ်လၢပှၤအိၣ်မဲၢ်ဆီး ပှၤအိၣ်ဒုက္ခသည် ဘၣ်ဆၣ်လၢတၢ်တဖၣ်န့ၣ် လၢ DKBA ကျိၣ်ထူဘီအခိၣ်ဃိန့ၣ် နသုဟဲအိၣ်ဘၣ်လီၤနီၤ တဲဝဲဒၣ်နီၤ ဘၣ်ဆၣ်လၢယအဲၣ်ဒိးတဲပဒီပုၢ်ဝဲၢ် ယကတဲအတၢ်ဂ့ၢ်ဧါန့ၣ်နီၤ ဘၣ်ဆၣ်လၢကၠီၤခဲးမ့ၢ်ဂ့ၤ သ့ၣ်ဘီဘိ ကၠီၤခဲးမ့ၢ်ဂ့ၤ ဝဲဒၣ် မူလိဆဲမ့ၢ်ဂ့ၤနီၤ ဘၣ်ဆၣ်လၢအိၣ်ထံကျိန့ၣ် ကတၢၢ်တၢၢ်မဲၢ်ဆီးသ့ၣ်မတၤနီၤ ခွံကလိာ်သ့ၣ်မတၤနီၤ တၢ်လီၢ်ဘၣ်န့ၣ် ယလဲၤဘၣ် အဃိမ့ၢ်န့ၣ် တဲဝဲဒၣ်လၢ DKBA ကျိၣ်ထူဘီအခိၣ်ဃိဒီး နသုဟဲအိၣ်ဘၣ်လီၤနီၤ ဟဲခိၣ်ဃုပာ် နသုတသ့ၣ်ညါတၢ်ဘျုးတၢ်ဖှိၣ်လၢ အဝဲဒၣ်လၢ ပူၤစတံဂ့ၢ်ကျိၤဧါနီၤ အဝဲတဲဝဲန့ၣ် တၢ်မ့ၢ်ဟီဒီးတလိၣ်ဘၣ်နီၤ အဝဲတၢ်ဟးန့ၣ် ယတတဲအါထီၣ်လၢၤဘၣ် ပတကိးဖျါမံၤသၣ်ဘၣ် အဝဲအဃိမ့ၢ်န့ၣ် ပှၤတဂၤန့ၣ်သ့ၣ်န့ၣ် ယတဲပူၤစတံဂ့ၢ်ကျိၤခါ ယဘၣ်သးဟ့ၣ်ဒုးသ့ၣ်ညါ တၢ်လၢပူၤစတံန့ၣ် အမံၤလၢကၠီလၢၢ် ကၠီလၢၢ် အပုၢ်ဒ့ခွါမံၤလၢ ဖါလ့နီၤ ဖါအပုၢ် ဖါလ့နီၤ ဖါလၢၢ်နီၤ အဃိမ့ၢ်န့ၣ်နီၤ အပုၢ်ဒ့ခွါန့ၣ် ကဲဝဲဒၣ်လၢ အပုၢ်ဒ့ခွါဒီးကစၢ်န့ၣ် အခးသံဝဲဒၣ်နီၤ အခးသံဝဲန့ၣ် အပုၢ်ဒ့ခွါန့ၣ် အရာထူးအိၣ်ဝဲဒၣ်ဆၣ်ခံဖီ အပုၢ်ဒီးကစၢ်န့ၣ် ခးသံဝဲနီၤ အတဝီမံၤဝဲဒၣ် ပူၤစတံအမံၤဝဲဒၣ်လၢ အတဝီမံၤလၢအလဲၤကၠိနီၤ, အလဲၤကၠိနသုကသ့ၣ်ညါနီၤနီၤ အဝဲဒၣ် နိၣ်ဆီ ဝဲထံဝၣ်ခၢတဒါအူ အဘူးလိာ်သးတၢ်ဘၣ်န့ၣ်မး တဒါအူထံဝၣ်ခၢမ့ၢ်လီၤ ဘူးသးဒီးနိၣ်ဆီမံၤသဲးနီၤ နလဲၤလီၤကါမရဲခိ ပကါမရဲဖးဒိၣ် နလဲၤလီၤ လဲၤနီၤ ယကတဲပျးနၤ နလဲၤကါနံၣ်ဝံၤလီၤ နလဲၤလီၤကါ ကီၤလၤကိကီၤလၤဝံၤလီၤ နလဲၤဒၣ်ကါမရဲဖိကါမရဲဖးဒိၣ် ဝံၤလီၤဒီး ကါမရဲဖိကါမရဲဖးဒိၣ်နီၤ ကါမရဲဖိကါမရဲဖးဒိၣ်ဝံၤလီၤ လဲၤလီၤဝဲဒၣ်ဝဲထံဝၣ်ခၢ ထံဝၣ်ခၢဒီးဝံၤလီၤန့ၣ် ဝဲကဲဝဲဒၣ်နိၣ်ဆီမံၤ ဝဲထံဆီမဲသဲး ဝဲဒၣ်တဒါအူသဲးနီၤ မ့ၢ်ဝံၤလီၤန့ၣ် ဝဲကဲဝဲဒၣ်တၢ်လီၢ်တဘၣ်န့ၣ် ကဲဝဲဒၣ်ဝံၤလီၤန့ၣ် ထံဝဲဒၣ် အလဲၤကၠိနီၤ တၢ်လီၢ်တဘၣ်န့ၣ် ယလဲၤဘၣ်နီၤ တမ့ၢ်လၢယကံၤဟီၣ်ဘၣ်တဝီမံၤဘၣ်န့ၣ် ယတသူၣ်ဟ့သးဟ့သူၣ်က့သးက့သးဆါတၢ်တအိၣ်နီတမံၤဘၣ်နီၤ ဒီပုၢ်ဝဲၢ်သ့ၣ်နီၤ ဝံသးစူၤနီၤ မ့ၢ်ဝဲဒၣ်လၢယအဲၣ်ဒိးဟ့ၣ်ဒုးသ့ၣ်ညါဝဲဒၣ်ပဒီပုၢ်ဝဲၢ်လၢပူၤစတံ အဂ့ၢ်အကျိၤ ပူၤစတံယဲၢ်အဟံၣ်အဃီ ပူၤစတံန့ၣ် အဟံၣ်ဃီအိၣ်လၢကီၢ်ဆၢနီၤ ပူၤစတံယဲၢ်အဝဲအမံၤအသၣ်လၢနီၢ်ကီၢ်နီၤ ပူၤစတံယဲၢ်အမၤသံအပုၢ်ဒ့ခွါ ပူၤစတံယဲၢ်အတဝီန့ၣ် ယအဲၣ်ဒိးဟဲတဲပျးနီၤ အဃိမ့ၢ်န့ၣ် အတဝီမံၤလၢအလဲၤကၠိနီၤ အဃိမ့ၢ်န့ၣ် ဝဲလီၤဝဲဟဲထီၣ်ဝဲဒၣ်ဝဲ မုၢ်တနံၤန့ၣ် ဝဲဟဲထီၣ်ဝဲဒၣ်လၢဝဲကဲဘၣ်ကလုၢ် ကဲဘၣ်ခိၣ်နၢ်နီၤ အဃိမ့ၢ်န့ၣ် တမ့ၢ်လၢ အပုၢ်ဒ့အပုၢ်သံဂၤန့ၣ် ကဲဝဲဒၣ်လၢ အတဝီအကစၢ်ဒီးအလဲၤကၠိန့ၣ် ဟဲသၢန့ၢ်ယၤ ဟဲသၢန့ၢ်ယၤ တၢ်လီၤတံၢ်လီၤဆဲး အဝဲသ့ၣ်ညါဝဲအဟံၣ်အိၣ်ဘူးလီၤ တဲဝဲလၢသးတဝီသ့ၣ်အိၣ်လဲၤကၠိတလိၣ်ကိးဖျါသးမံၤ မ့ၢ်ကိးဖျါသးမံၤဒ်ဝဲ ကမၤသံသးနီၤ အပုၢ်ဒ့ခွါမးန့ၣ် အမၤသံဝဲဒၣ်နီၤ အမံၤနီၢ်ကီၢ်န့ၣ် ကဲန့ၣ်ကဲန့ၣ်ကဲန့ၣ် တဲပျးနီၤ တဲပျးဒီဒူၣ်န့ၣ် ယတတဲအါဂ့ၢ်ကျိၤဘၣ်နီၤ အဝဲန့ၣ် ပူၤစတံတၢ်ဖံးတၢ်မၤနီၤ ဒီပုၢ်ဝဲၢ်အမံၤအယ့န့ၣ် ကၠီလၢ အခးသံအပုၢ်ဒ့ခွါလၢအခးသံဝဲတဂၤန့ၣ် အဝဲဒၣ်မံၤလၢ ဖးလၢာ်နီၤ အဃိန့ၣ် တၢ်ဂ့ၢ်တၢ်ကျိၤန့ၣ်ကဲန့ၣ်နီၤ ကဲ ပကလဲၤဒီးဝဲဒၣ်လၢမူကီၢ်ဒီးလၢဘၣ်ဆၢဒီးလၢပဝဲ ပကလဲၤအါထီၣ်ပူၤစတံအဂ့ၢ်ကျိၤဒီး ပူၤစတံနီၤ ယအဲၣ်ဒိးတဲဘၣ်နၤနီၤ အခါန့ၣ် ပှၤလၢယအဲၣ်ဒိးတဲလၢပဒီပုၢ်ဝဲၢ် DKBA န့ၣ် မူကီၢ်န့ၣ် အထုးထီၣ်တၢ်ခါန့ၣ်နီၤ ကဲဝဲဒၣ်လၢ ပဒီပုၢ်ဝဲၢ်ဖုစါအိၣ် ပဖုပူၤစ့ဝါအိၣ် ပဖု ယကိးဖျါခိၣ်နၢ်မံၤအိၣ်ဒီဒူၣ်န့ၣ်မ့ၢ်နီၤ တၢ်လၢ DKBA န့ၣ် ပဖုစးလိသ့ၣ်အိၣ်နီၤ အဝဲဒၣ်အိၣ်ဒံးဒီဒူၣ်န့ၣ်မ့ၢ်နီၤ ပခိၣ်ပနၢ်မံၤလၢ DKBA အကၠိပျိၣ်ကျိၣ်ထူဘီပှၤန့ၣ်နီၤ အဝဲ တကိးထံၣ်ဝဲနီတဂၤဘၣ် အဝဲထုးထီၣ်ဝဲဒၣ်ပသုးခိၣ်သၢဂၤန့ၣ် ပူၤစတံတဂၤတၢ်ဘၣ်သး ပူၤစတံန့ၣ် အဝဲတၢ်ဘၣ်သးတမနုၤလဲၣ် ဒီးပယီၤခိၣ်ခံဂၤဟ့ၣ်လီၤတၢ်ကလုၢ်န့ၣ် အဝဲမၤထွဲဝဲ ဒ်သိး အဝဲသးပျံၤဘၣ်ပယီၤ အဝဲဖီၣ်တၢ်စုကဝဲၤ အဝဲမတဲလၢထံကီၢ်ဒီးပှၤကလုာ်အဂီၢ် အဝဲမၤသကိးဒီးဒုၣ်ဒါ မၤသကိးဒီးဒုၣ်ဒါဒီး အဝဲတဲထံကီၢ်ဒီးပှၤကလုာ်အဂီၢ် အဝဲမၤသကိးဒီးဒုၣ်ဒါ ကဲမၤသကိးဒုၣ်ဒါန့ၣ်မၤလံနီၤ ဒုၣ်ဒါဟ့ၣ်လီၤတၢ်ဒီး အဝဲမၤတၢ် ယတဲထီဘိလီၤ မၤသကိးဒုၣ်ဒါန့ၣ် ဒုၣ်ဒါဟ့ၣ်ဒီးအီၣ်န့ၣ်အီၣ် ဒုၣ်ဒါမၤန့ၣ် မၤတဂ့ၤ ဒုၣ်ဒါမၢန့ၣ်မၤတဂ့ၤ အဃိမ့ၢ်န့ၣ် အဝဲတမၤထွဲ အဝဲပျံၤဝဲအဃိမ့ၢ်န့ၣ် မုၢ်လီၤကီမုၢ်ကျိၤဝဲၤကွာ်အခိၣ်ဃိန့ၣ်နီၤ အဝဲဒၣ်မၤထွဲဝဲလီၤတံၢ်လီၤဆဲးလီၤနီၤ ကွဲမလီၤန့ၣ် တိၢ်နီၣ်သးဒီးမူသုးဒီးပယီၤသုးခိၣ်ခံဂၤန့ၣ် ထံၣ်သကိးသးလွံၢ်ဂၤနီၤ အဝဲဒၣ်ဝံသးစူၤနီၤ အဝဲတၢ်ဂီၤတၢ်ဖီၣ်ပှၤဒိန့ၢ်ဧါ ယတဲ ယလၢခံမးပှၤကဒိမးနီၤ ပှၤတဲဝဲဒၣ်လၢခံလၢခံန့ၣ် ပှၤကဒိမးနီၤ အဝဲဒၣ် အဟံၣ်အဃီပှၤကဒိန့ၢ်မးနီၤ အဟံၣ်အဃီထံၣ်တိၢ်နီၣ်လီၤသးနီၤ ပှၤကဒိန့ၢ် မ့တမ့ၢ်အဒိန့ၢ်မ့ၢ်တဘူၣ်ဘၣ်န့ၣ် ပှၤကဟံးန့ၢ်အကလုၢ် ပှၤကပျၢ်လီၤမးနီၤ ကဲ ယအဲၣ်ဒိးတဲဒီးပူၤစတံနီၤ အဝဲဒၣ် နကဲပှၤကညီဖိ က့ၤနီၣ်လိာ်သး နကဲပှၤကညီန့ၣ် နကဲပှၤကညီ နတဲလၢထံကီၢ်ဒီးပှၤကလုာ်နမၤတၢ် ကဲ နမ့ၢ်သ့ၣ်ညါသးလၢပှၤကညီဖိထံကီၢ်ဒီးပှၤကလုာ် ခဲအံၤန့ၣ် ပှၤထီဒါသုးမီၤစိရိၤထံကီၢ်ဒီဘ့ၣ် သုးမီၤစိရိၤန့ၣ် ပှၤသူၣ်ဟ့သးက့ ပှၤသူၣ်က့သးဆါ ပှၤတဂၤမးတဘၣ်သး ထံရူၢ်ကီၢ်သဲးကိးဘ့ၣ်ဒဲးဆီၣ်တနံၤအီၤ လၢနဲဒၣ်တဂၤန့ၣ် နလဲၤဟ့ၣ်ဂံၢ်ဟ့ၣ်ဘါသုးမီၤစိရိၤ မ့ၢ်လီၤန့ၣ် ကွၢ်ထွဲက့ၤနမိၢ် ယတတဲအါထီၣ်တၢ်ဂ့ၢ်တၢ်ကျိၤမး စုနၢတဂ့ၤ ယဒိးတဲစုနၢခီၣ်နၢတဂ့ၤ ကွၢ်က့ၤထွဲက့ၤနီၤ က့ၤဆိကမိၣ် နဖိမုၣ်အိၣ်ယဲ နဖိမုၣ်န့ၣ်ကဲမုၣ်ကနီၤ က့ၤဒိသူၣ်ဒိသး က့ၤဆီလီၤသး နဖိမုၣ်န့ၣ် ကဟးလၢတမူတကိးကျါ ကဟးလၢတမူတကိးကျါန့ၣ် ကပာ်မဲာ်သၣ်ကလဲၣ် ပၢ်တဂၤမ့ၢ်တဂ့ၤန့ၣ် ဖိတဂၤန့ၣ်နီၤ ဖိမ့ၢ်တဂ့ၤန့ၣ် လဲၤလၢမိၢ်ပၢ်နီၤ ပၢ်မ့ၢ်တဂ့ၤလီၤလၢဖိအံၤလီၤ. အဃိမ့ၢ်န့ၣ် နကဲနဖိမုၣ် နဖိမုၣ် ဟးလၢမူတကိးကျါန့ၣ် နမၤတၢ်ယဲန့ၣ် နဖိမုၣ်န့ၣ် မဲာ်သၣ်ဟးဂီၤနီၤ. နကဲဒၣ်ခိၣ်နၢ်တဂၤန့ၣ် ပှၤတပာ်လုၢ်ပာ်ပှ့ၤနၤဘၣ်. နဖိမုၣ်န့ၣ် အဝဲကတဲပှၤတဂၤ ခိၣ်နၢ်ဖိမုၣ်ဟးထီၣ်ဖိနၢ်တဂ့ၤတဝါန့ၣ် ပှၤကတဲန့ၣ် နဘၣ်တူၢ်လီၤနီၤ. မ့ၢ်လီၤဒီးနမါအိၣ်ဒံး ကွၢ်န့ၢ်နမါမဲာ်သၣ်ယဲနီၤ, ကွၢ်န့ၢ်နဝီကစၢ်မဲာ်သၣ်ယဲ, ကွၢ်လီၤဒၣ်ဖဲနကစၢ်ဟုဖၢ ကွၢ်လီၤဒၣ်ဖဲနကစၢ်သးတဂ့ၤနီၤ. ယအဲၣ်ဒိးတဲနီၤ ပူၤစတံနီၤ, ယသးကညီၤဘၣ်နဖိမုၣ်ယဲ နဖိမုၣ်သ့ၣ်မုၣ်ကနီၤယဲမ့ၢ်ဧါ. မ့ၢ်လီၤဒီးနမါသ့ၣ်နီၤ, နမါတကျၢၤတၢ်နီတမံၤ နဖိမုၣ်တကျၢၤတၢ်နီတမံၤနီၤ. အဃိန့ၣ် နမၤယဲန့ၣ်တကြၢးဘၣ်နီၤ. က့ၤကွၢ်ထွဲနဖိမုၣ်မဲာ်, က့ၤကွၢ်အံၤနဖိမုၣ်မဲာ်, နပုၢ်နဝဲၢ်နဆွေနမျိုးမဲာ်, က့ၤကွၢ်အံၤနပှၤကလုာ်မဲာ်. ယတအဲၣ်ဒိးတဲလၢပပှၤကလုာ်န့ၣ် အဝဲန့ၣ် အါဒံး, က့ၤကွၢ်ဖဲနဟံၣ်ဖိဃီဖိမဲာ်သၣ်န့ၣ်ကဲလံ, က့ၤကွၢ်ဖဲနဖိမုၣ်မဲာ်သၣ်န့ၣ်ဝဲကၠီဒု, နဟံၣ်န့ၣ်အိၣ်လၢထံကျိဝၢ်တခိၣ်, နဟံၣ်န့ၣ်အိၣ်လၢထံကျိဝၢ်တဖျၢၣ် ယသ့ၣ်ညါထွဲ ပှၤမ့ၢ် နမုၢ်ကျိၤဝဲၤကွာ်သ့ၣ်န့ၣ် အအိၣ်ယတပာ်ဖျါတၢ်ဘၣ်. တၢ်ဂီၤတၢ်ဖီၣ်န့ၣ် ယမ့ၢ်ဘၣ်သးတခါအံၤန့ၣ်ခါလီၤ. ယမ့ၢ်မၢဝဲလဲၤဒိန့ၣ် ဝဲန့ၣ်ခါလီၤ ယတမၤဖျါဘၣ်. ပှၤကညီကဒဲကဒဲန့ၣ် ယတအဲၣ်ဒိးမၤတၢ်ကဲန့ၣ်ဘၣ်. တၢ်မ့ၢ်ဟီန့ၣ် နမၤန့ၣ် အဝဲတလၢဖိမနီၤ, ယအဲၣ်ဒိးဟဲတဲနီၤက့ၤဝံ ယဃ့ဝံသးစူၤနၤနီၤ. အကဲဝဲဒၣ်လၢ မုၢ်ကီၢ်လၢယကိးခိၣ်နၢ်မံၤဘၣ်န့ၣ် ယအဲၣ်ဒိးဃ့ဝံသးစူၤ ဘၣ်မနုၤလဲၣ် အဝဲဒၣ်ခိၣ်နၢ်ဘၣ်န့ၣ် တကျၢၤတၢ်နီတမံၤ အပူၤစတံတဂၤလီၤထုးထီၣ်ဝဲနီၤ, ပူၤစတံတဂၤလီၤမၤဝဲ အကဲဝဲဒၣ်ထံတိနိၣ်မဟါကန့ၣ် လီၤတံၢ်လီၤဆဲး ထံတိနိၣ်သးဒီးဒုၣ်ဒါမၤတဲတကိးတၢ်ဘျီန့ၣ် မၤဝဲယဲန့ၣ်နီၤ. ဖဲဝၤထီၣ်မီခံစခါန့ၣ်တနံၤန့ၣ် ဒီပုၢ်ဝဲၢ်နီၤ ဖဲ 2022 လါ 3 ဘ့ၣ် ဖဲ 21 သီန့ၣ်နီၤ, မ့ၢ်လီၤန့ၣ် 2022 မ့ၢ်လီၤန့ၣ် အဝဲက့ၤဝဲဒၣ်ဖဲမုၢ်ဟါလီၤန့ၣ်ဒီး 2022 လါ 3 ဘ့ၣ် ဖဲ 2 သီဒီးနီၤ 22 သီန့ၣ် ပှၤကထီၣ်ဝဲဒၣ်အိၣ်ကျ့ထၣ်နီၤ, ပှၤကထီၣ်ဒီးဝဲအိၣ်ကျ့ထၣ်စခါန့ၣ်နီၤ အဝဲသ့ၣ်ညါထွဲဝဲ အဝဲသ့ၣ်ညါထွဲဝဲဒၣ်မ့ၢ်လီၤန့ၣ် အပျဲၢ်န့ၣ်အိၣ်လၢဝၣ်မံထၣ်, အပျဲၢ်န့ၣ်အိၣ်လၢဝၣ်မံထၣ်န့ၣ်နီၤ အဝဲဒၣ်ကဲဝဲဒီးလၢ အဝဲဒၣ်လၢပှၤတဝီဖိအနၢ်ဟူချုးထံၣ်က့ၤဝဲဒၣ်ယဲနီၤ, ထံၣ်ဝဲဒၣ်လၢအမၢဝဲဒၣ်အပျဲၢ်နီၤ ယအဲၣ်ဒိးတဲဒီးအပျဲၢ်ဘၣ်န့ၣ်နီၤ ဖုအိၣ်တဂၤနီၤ အသးပှၢ်န့ၢ်နၤန့ၣ် ပူၤစတံနီၤ, ပှၤသးပှၢ်န့ၢ်နၤနမၢအီၣ်, နတဒိသူၣ်ဒိသး နတၢ်ယူးယီၣ်ပာ်ကဲတအိၣ်နီတစဲးဘၣ်. ဘၣ်မနုၤယတဲတၢ်ဂ့ၢ်ယၤလဲၣ် ပှၤသးပှၢ်န့ၢ်နၤနမၢအီၣ် နအီၣ်မၢလဲၤ နတဲနီၤ, တၢ်တခါတၢ်ဂ့ၢ်ယၤန့ၣ် ပှၤတဲလီၤဒီဒူၣ်လံနီၤ တၢ်မ့ၢ်ယတတဲအါနဂ့ၢ်နကျိၤဘၣ်, ယတဲနဂ့ၢ်နကျိၤတမံၤ ဘၣ်မနုၤယဘၣ်တဲလဲၣ်လဲၣ် ဘၣ်ဒိယပှၤကလုာ် မၤဘၣ်ဆါယပှၤကလုာ် နထုးအီၣ်ခိၣ်နၢ်တပၣ်န့ၣ် နထုးထီၣ်ယပှၤကလုာ်န့ၣ် နမၤဘၣ်ဒိယပှၤကလုာ် မ့ၢ်မ့ၢ်နမၤဘၣ်ဒိယၤလီၤ, ပူၤစတံနီၤ. နထုးထီၣ်ယပှၤကလုာ် ယခိၣ်ယနၢ်ဘၣ်န့ၣ် ပှၤမ့ၢ်လဲၤဖီၣ်နဖိနမါ ပှၤဖီၣ်သ့ ပှၤတမၤဘၣ် တဂ့ၤဘၣ် ပှၤမ့ၢ်ဘၣ်သးခးသံနၤ ပှၤခးသံနၤသ့ ပှၤတမၤဘၣ် ပှၤကညီဖိကဒဲကဒဲ, okay. နမၢလီၤနပျဲၢ်တၢ်တနံၤန့ၣ် နတဲနပျဲၢ်ဒ်လဲၣ်န့ၣ် တၢ်ကတိၤယကတဲပျးနၤ ကမျၢၢ်မ့ၢ်နၢ်ဟူကမျၢၢ်ကသးဆါဆံယါလဲၣ်နီၤ, နမၢလီၤနပျဲၢ် နတဲနပျဲၢ်န့ၣ် လဲၤမုၢ်ဃ့ၢ်လီၤ 3 နၣ်ရံၣ်န့ၣ် နလဲၤ အိၣ်ကျ့ထၣ်နတဲလၢ ဟဲက့ၤတီၢ်ပယီၤ, လဲၤထီၣ်ပီၤကၠိန့ၣ်ပယီၤ နပျဲၢ်န့ၣ်အိၣ်ဝၣ်မံထၣ်, လဲၤထီၣ်ပီၤကၠိန့ၣ်ပယီၤ ဟဲက့ၤကၠီၤလၢသ့ၣ်ဘီဘိ, မ့ၢ်တဟဲက့ၤကၠီၤဘၣ်န့ၣ် မ့ၢ်တဟဲက့ၤတ့ၢ်ပယီၤဘၣ်န့ၣ် ယကခးသံနသုကိးဂၤဒဲးလီၤ. နသုအိၣ်ဒီးယၤ ယဘုၣ်အီၣ်နသုလၢဂီၤမ့ၢ်လၢဂီၤထံ, တကျိးတၢ်နီတမံၤဘၣ် နသုတဲယၤ, နသုတဲဖိသၣ်တဖၣ်န့ၣ် နသုတဲပှၤတဖၣ်န့ၣ်, အန့ၣ်ခိၣ်နၢ်အိၣ်တဂၤန့ၣ် အလုၢ်အဒိၣ်အပှ့ၤဒိၣ်န့ၢ်နၤန့ၣ် အသးနံၣ်အါန့ၢ်နၤန့ၣ်, ပှၤကွၢ်လၢဖုတဂၤန့ၣ် မ့ၢ်သးန့ၣ် ပှၤလဲၤ ဖုတဂၤန့ၣ်လဲၤ လဲၤနာ်က့န့ၣ် အဝဲဟဲက့ၤတ့ၢ်ပယီၤတဘူၣ်ဘၣ်, ပယီၤန့ၣ် ပှၤမ့ၢ်ဟဲက့ၤတ့ၢ်န့ၣ် ပှၤကခးပှၤသ့ၣ်ညါလီၤတံၢ်လံ, ပယီၤသ့ၣ်ဟဲက့ၤတဘူၣ်ယဲဘၣ်တၢ်တနံၤန့ၣ် မုၢ်ဃ့ၢ်လီၤ 3 နၣ်ရံၣ်ပယီၤဟဲက့ၤ တဲပၠးတၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးတီတီ, မ့ၢ်ဧါတမ့ၢ်ဧါန့ၣ် နက့ၤစံးဆၢဝဲ, ပှၤတဝီဖိခါန့ၣ် တူၢ်နၤတပှဲၤလၢၤဘၣ်နီၤ, ပှၤတဝီဖိခါတူၢ်နၤတပှဲၤ, နပျဲၢ်သ့ၣ်န့ၣ် တူၢ်နၤတပှဲၤနီတဂၤလၢၤဘၣ်, နမၤယဲနီၤ, အခါနလဲၤထုးအီၣ်ပၠးဒီးပခိၣ်ပနၢ်ခါန့ၣ် ပခိၣ်ပနၢ်မူကီးနထုးအီၣ်တဖၣ်န့ၣ် အကဲဝဲဒၣ်လၢအဆၢထၢၣ်ထံကီၢ်ဒီးပှၤကလုာ်အဂီၢ်, အမၤတကိးဒီးကီၢ်သူလ့ၤ, ဒီးပှၤကညီဖိဒီး မ့ၢ်ယၤပုၢ်မ့ၢ်လီၤဃံဝဲဘီထီၣ်ဝဲမ့ၢ်လီၤဃံပုၢ်ဘီထီၣ်ဒီး ဝဲဒၣ်ပသူၣ်မုာ်ပသးခု ပသူၣ်ဖှံသးဖှံ သူၣ် အအံၤဒီးလၢဒုၣ်ဝဲထီဒါဒုၣ်ဒါတဖၣ်အံၤ ခိၣ်နၢ်လၢထီဒါဒုၣ်ဒါတဖၣ်အံၤ လၢအိၣ်လၢ DKBA ကျိၣ်ထူဘီပှၤပူၤန့ၣ် နကွၢ်တဘၣ် နလူၤကူၣ်လူၤမၤသံမၤဆါအခါအံၤ နဆိကမိၣ်ညါလဲၣ် အခါနီၤ ယအဲၣ်ဒိးတဲ ဒီပုၢ်ဝဲၢ်နီၤ ကျိၣ်ထူဘီ လၢဆၢထၢၣ်ထံကီၢ်ဒီးပှၤကလုာ်ဘၣ်န့ၣ် အိၣ်ဒီးတတံၤကိးဂၤဒဲး ဖိဒံဖိသၣ်သူၣ်ဘီၣ်သးစၢ်ခဲလၢာ်ခဲဆ့ အဝဲကူၣ်နသုလံနီၤ ကူၣ်တရံးနသုလံ အဝဲကမၤနသုလၢပခိၣ်ပနၢ်လၢအဒိၣ်ဘၣ်န့ၣ် ကမၤဝဲဒၣ်လၢ တၢ်အီၣ်တၢ်အီဧါ ဒ်သိးလၢအရ့ဒိၣ်ဝဲဒၣ်ဒ်သိးဖုပူၤစိဝဲဒီး ဖုပူၤစါအီၤဒီး လၢအိၣ်ဒံးတဂၤခံဂၤဒံးမ့ၢ်နီၤ လၢကျိၣ်ထူဘီပှၤန့ၣ်မ့ၢ်နီၤ အဝဲမၤသကိးဒီးကီၢ်သူလ့ၤ လၢနသုမၤသကိးကီၢ်သူလ့ၤဘၣ်ဒီး တတံၤလီၤသးပျီၢ်သးနီၤ နသုမ့ၢ်ပျီၢ်သးကဘျၣ်ဒီး ပူၤစတံတၢ်ကူၣ် ကဘၣ်ဒီးပူၤစတံတၢ်ကူၣ်နီၤ အခါန့ၣ် ပယီၤဒီးဟဲဟ့ၣ်ကူၣ်ဟ့ၣ်ကပၤဝံၤလံ မူသုးဟဲကူၣ်ဟ့ၣ်ကပၤဝံၤလံနီၤ နသုကွၢ်န့ၢ်အဒိဒ်သိးလၢ ဖုစးလိစခါလီၤန့ၣ်ဝံၤလီၤနီၤ အဝဲဒၣ်လၢညါန့ၣ် မူသုးဟဲဆဲးလီၤအဲၣ်သးတကၠိၢ်ဖိလီၤမ့ၢ်ဧါ ပှၤလဲၤခးမူသုး ဖုစးလိလဲၤခးဝဲကကနၤနၤတကၠိၢ်ဖိလီၤ မူသုးဟဲထီၣ်ပြဲးလီၤလံဧါ အဃိန့ၣ် ပခိၣ်ပနၢ်လၢထီဒါဒုၣ်ဒါဘၣ်န့ၣ် အခါန့ၣ် ပယီၤန့ၣ်လဲၤထီၣ်တလၢလံနီၤ အဃိန့ၣ် တၢ်လီၤတံၢ်လီၤဆဲးအဃိန့ၣ် တၢ်တနံၤန့ၣ်သ့ၣ်န့ၣ် ပယီၤလဲၤထီၣ်တၢ်တနံၤ နမၢလီၤနပျဲၢ်တၢ်တနံၤန့ၣ် ယသ့ၣ်ညါထွဲဆံးဆံးလီၤ ပှၤဟဲသၢန့ၢ်အီၤဆံးဆံးလီၤ တၢ်ဂီၤတၢ်ဖီၣ်ဘၣ်န့ၣ် ယတဃ့ဘၣ် ယမ့ၢ်ဃ့န့ၣ် ပှၤဒိန့ၢ်ယၤဒီဒူၣ် ပှၤတဝီဖိဒိန့ၢ်ယၤ လၢညါခါန့ၣ်တဘၣ်န့ၣ် နပျဲၢ်န့ၣ် နလဲၤမၢလဲၤမံအိၣ်ခိးပယီၤ တဘၢန့ၣ်ယၤနီၤ ပူၤစတံ ယတဲထီဘိလီၤ DKBA ကျိၣ်ထူဘီအပှၤန့ၣ် တခးပယီၤအိၣ်တ့ၢ် အိၣ်တ့ၢ်ဝဲဒၣ်ပူၤစတံပှၤလီၤ အပျဲၢ်ဘၣ်န့ၣ် ဖးနးညါယဲနၤ ဖးနးညါ နပူၤစတံဒီး အိၣ်တဂၤလီၤဒီး နမ့ၢ်တမၤဃုာ်ဘၣ် ကမၤကဘၣ်ဝဲလဲၣ်. နတၢ်စုကဝဲၤအိၣ်လၢနစုလိၤဒီး ကီၢ်သူလ့ၤသုးအိၣ်ဒီဒူၣ်ဒီးမ့ၢ်ဧါ, နဟးထီၣ်နက့ၤအိၣ်လၢကီၢ်သူလ့ၤကျါဒ်အီၤ, အကမၤဝဲဒ်လဲၣ်. ဖုပူၤစ့ဝါဖုစးအီၣ်လၢ DKBA ကျိၣ်ထူဘီပှၤဃၣ်ဃၢၤအိၣ်ဒီဒူၣ်ဒီး ဖုစးလိဒီးဃၣ်ဃၢၤသ့ၣ်မၤယၤ, က့ၤမၤသကိးဝဲတၢ်မၤ က့ၤလီၤဝဲခဲလၢာ်ခဲဆ့မး, ဒီးအပှၤဒီးဘၣ်ယၤအိၣ်နီၣ်ဂံၢ် 100 မးတပှဲၤမး, DKBA ဝဲဒၣ် ပူၤစတံဖဲအပျဲၢ်အခီၣ်ထံးဘၣ်န့ၣ် မ့ၢ်လီၤန့ၣ် မၢအီၣ်ဒီးဝဲဒ်သိးထွံၣ်ထီဒီး ပာ်လုၢ်ပာ်ပှ့ၤတပာ်ကဲဝဲဘၣ် ဘၣ်နီၤနီၤသးပှၢ်န့ၢ်အီၤန့ၣ် ပာ်လုၢ်ပာ်ပှ့ၤတပာ်ယူးယီၣ်ပာ်ကဲ ဖဲဘၣ်သးမၢမၤ ဖဲဘၣ်သးတဲတဲ တဒိသူၣ်ဒိသးဘၣ်. အန့ၣ်ပူၤစတံတၢ်ဂ့ၢ်နီၤ, တ တဘၢန့ၣ်ယါနီၤ. အန့ၣ်ယတဲတၢ်မ့ၢ်တၢ်တီတၢ်လီၤတံၢ်လီၤဆဲးလီၤနီၤ. ယအဲၣ်ဒိးတဲဒ်သိးမူကီးန့ၣ်နီၤ အဝဲကဲဝဲဒၣ်လၢ ယအဲၣ်ဒိးတဲပဒီပုၢ်ဝဲၢ်လၢဖီၣ်တၢ်စုကဝဲၤကိးဂၤဒဲး ပဒီပုၢ်ဝဲၢ်လၢဆီၣ်ထွဲမၤစၢၤတၢ် မ့ၢ်ဂ့ၤ အိၣ်လၢတၢ်ဒွဲပူၤနီၤ ယအဲၣ်ဒိးတဲယဒ့ဖိဒ့ခွါ ယနီၢ်ယကၠီခဲလၢာ်ခဲဆ့နီၤ ယမိၢ်ပၢ်သရၣ်သမါ ဖံဖုမိၢ်ဖါတံၢ် သူၣ်ဘီၣ်သးစၢ်ကိးဒံကိးဂၤဒဲး အိၣ်လၢ သုးက့ဃုပူၤအခါအံၤန့ၣ် နသု မူသုးဒီးပူၤစတံကူၣ်ဝဲဒၣ်ခါန့ၣ် နသုဒ်သိးယတဲပၠးန့ၣ် အထီၣ်လဲဝဲဒၣ် uniform ဒီး ထီၣ်လဲဝဲဒၣ်လၢ DKBA uniform ကၠိ DKBA ကျိၣ်ထူဘီ uniform န့ၣ် သုဘၣ်ပျီသးနီၤ အဝဲဒၣ်နသု ဆီၣ်ထွဲမၤစၢၤကီၢ်သူလ့ၤနာ်က့နီၤ နသုလဲၤထီၣ်လဲၤလီၤ ဟးထီၣ်ဟးလီၤ သုသၢန့ၢ်ကီၢ်သူလ့ၤတၢ်အီၣ်တၢ်အီလၢကစၢ်သဲးတဖၣ်န့ၣ်နီၤ ပျီသးကိးဒံကိးဂၤဒဲးနီၤ ယကိၢ်ဒၣ်လၢသုဂီၢ်နီၤ ခံထံၣ်တထံၣ်အီၤဒီးယခိၣ်ယနၢ် ခံထံၣ်တထံၣ်အီၤ သၢထံၣ်တထံၣ်အီၤန့ၣ် ကဲဝဲဒၣ်ဒီးလၢ အဝဲ သ့ၣ်ညါတဲလီၤမးနီၤ တိၢ်နီၣ်သးဒီးမူသုးအခါဒၣ်ဂ့ၤန့ၣ်နီၤ ပယီၤန့ၣ်ထီၣ်တလၢဝဲ သိထၣ်ကွ့ၢ်န့ၣ် လဲၤထီၣ်တုၤဝဲဒၣ်မူကီးန့ၣ် ဝဲဟဲမူကီးန့ၣ် ဝဲတဲယၤထီၣ်တုၤလၢမတၤဒုကျိလဲၣ်န့ၣ်နီၤ ထီၣ်လၢလၢထံဖိထံကျိတဘိနီၤ ယသးဖဲနီၣ်မံၤန့ၣ် တနီၣ်ကွဲးနီၣ်ဘၣ်ဘၣ်မးနီၤ အဝဲအဃိမ့ၢ်န့ၣ် ထီၣ်ဒၣ်ဝဲနီၤ တလိၣ်ဘၣ်ဒီပုၢ်ဝဲၢ်သ့ၣ်နီၤ မ့ၢ် သးနါပှၢ်မ့ၢ်အိၣ်ဘၣ်ဒီးစံးကၤလၢအပိၢ်န့ၣ်ထီၣ်ဒၣ်ဝဲ ကီၢ်သူလ့ၤကျိချံအိၣ်ယီၢ်ဒ့လိၤနာ်က့န့ၣ် တလိၣ်ကိၢ်ဘၣ်နီၤ ခိးကနၣ်ဝဲန့ၣ်မ့ၢ်တနာ်ဘၣ်နီၤ အဃိမ့ၢ်န့ၣ် ကဲန့ၣ်မးနီၤ ယမလီၤအသးထီၣ်ဖုဝဲဖျိစီၤဘိန့ၣ် ယမလီၤလၢဖျၢၣ်န့ၣ် ထီၣ်ဖုဝဲန့ၣ် ဘၣ်ဆၣ်လၢဆဲးဂဲၤဆဲးကၠိ ဘၣ်ဆၣ်လၢသီးကဲၤဃုာ်ဝဲ ဘၣ်ဆၣ်လၢ DKBA ကျိၣ်ထူဘီအမွဲအဖျဲၣ် ဘၣ်နီၤလဲၣ်နီၤ မဂၤနီၤ ဘၣ်ဆၣ်လၢ 2022 လါ 3 ဘီ 2026 သီနီၤ မဂၤနီၤ မွဲဝဲဒၣ်အသံလံာ်ထီ ဘၣ်ဆၣ်ဝဲဒၣ်လၢ ပယီၤသီဃုနံၣ်ဂၤ ဒဲမူသုးဒါဃုာ်လူသးလံာ်ထီ ချဲးဒၢသးဒီးပူၤစတံ ပူၤစတံ ဖံးကၢဖံး ဖံးကၢဝဲဒၣ်အဝ့ၢ် ဂဲၤထီၣ်ဝဲဒၣ်ဒီး DKBA အကျိုးပြု uniform နီၤ ဂဲၤထီၣ်ဝဲထိၣ်ထီနီၤ ဂဲၤထီၣ်ထိၣ်ဝဲဒၣ်လၢအဝ့ၢ်ဆဲးလီၤ အိၣ်ကူအိၣ်ကူဝဲဒၣ်နီၤ အိၣ်ကူဝဲဆဲးဂဲၤဆဲးကၠိပသံလဲၣ်န့ၣ် ယမ့ၢ်ဂဲၤလီၤပျါနသံန့ၣ် လူတလီၢ်လၢအသံမလံာ်ထီဒါခိၣ်သးထီဆကၢဆဲသိးနီၤ ယမလီၤပျါအခီၣ်ထံးဘ့ၣ်နီၤ အခီၣ်ထံးနီၤဘ့ၣ်သိးထီၣ်ဖုဝဲ အနဲလဲၣ်နီၤန့ၣ် တၢ်ဆဲးမ့ၢ်ထးအခံလၢပလီၢ်ပျီန့ၣ် တမံၤအီၤ ပၢၢ်လီၤသးလၢၤဘၣ်န့ၣ် သုတၢ်ဆဲးလီၤ အဝဲဒၣ်န့ၣ် အဝဲဒၣ်ပူၤစတံဂဲၤကၠိန့ၣ် အဝဲဒၣ် အဝဲဒၣ် 2022 လၢအဝဲဒၣ်လါ 3 ဘီ 23 သီ ဖျဲးထီၣ်ဝဲဒၣ်မီခံစခါနံ ဖျဲးထီၣ်ဝဲစခါနံအခိၣ်ကၠိနီၤ ပယီၤဖျီၣ်လီၤလူၤထံထံဘၣ်လံာ်ထီ မၤနံၤကဒါဘၣ်လံာ်ထီလူၤစဲးကိးနီၤ အခိၣ်ကၠိနီၤ လံာ်ထီဝဲလဲၤဖျိလၢၤဝဲ ဆဲးဂဲၤဆဲးကၠိကဲသိးန့ၣ် လံာ်ထီဝဲလဲၤဖျိဝဲ လံာ်ထီဝဲဒၣ်လၢကူတလဲၤလီၤခီကဲ လံာ်ထီဝဲဒၣ်လၢအီၣ်ဖးဖိအီၣ်ဖးဖးဒူ လံာ်ထီဝဲထိၣ်လၢ နူစူမူ လံာ်ထီထိၣ်ဝဲဒၣ်လၢ အဝဲဒၣ် အီလၢကၠၢ်ကဝါန့ၣ် လံာ်ထီထိၣ်လၢနမျါနီၤ အဝဲထဲးအီၤန့ၣ် အဝဲဖုကၠီၤသဲဖုစးအီၤထဲးအီၤနီၤ အဝဲဂဲၤထဲးအီၤ ဂဲၤထဲးနီၤ ဆိၣ်ဃဲလံာ်ထီမၠၣ်ဝတံၤ လၢကူတလဲၤဘၢဆၢနီၤ ဖျိးခးအဝဲန့ၣ် ဖျိးခးအဝဲတနီၤ အဝဲကၠွဲမဲအိၣ်နီၤ အဝဲအဲၣ်နဲၣ်အီၤပယီၤနီၤ အဲၣ်နဲၣ်အီၤနီၤ ခွဲးလီၤဝဲဒၣ်ပ ခွဲးလီၤဝဲဒၣ် သ့ၣ်နၢ်ဖးဒူလၢတဝီဖၢ ဘၣ်ဝဲဒၣ်လၢနိၣ်ဖိထံမူထၣ်န့ၣ် တဝီဖၢ ခွဲးလီၤဝဲဒၣ်ဘၣ်ဝဲဒၣ်စီၤမုၢ်လဂၤန့ၣ် နံၣ် 17 နွံန့ၣ်သ့ၣ် ဘၣ်ခိၣ်ဃံလၢအဝဲလဂၤနီၤ ဘၣ်ဂုာ်ဖၢအဝဲနံၣ်ဂၤနီၤ ဘၣ်လံဂၤ သ့ၣ်လဂၤန့ၣ် အခိၣ်ကၠိ အ့ၣ်ဂိၣ်နီၤ လံာ်ထီဝဲဒၣ်မၠၣ်ဝတံၤ ပယီၤလံာ်ထီမၠၣ်ဝတံၤအီၤ အိၣ်မၠၣ်ဝတံၤလံာ်ထီဝဲဒၣ်လၢလ့က့ၢ်ကီး လံာ်ထီလ့က့ၢ်ကီးနီၤ BGF ဒီးပယီၤလံာ်ထီဝဲနီၤ လံာ်ထီလၢထံအီၤနီၤ လူနီၤသီခူတၢ်ဘီအိၣ်န့ၣ် သီခူတၢ်ဘီအိၣ်နီၤ ခိၣ်ကၠိနီၤ လံာ်ထီနီၤ ဘၣ်ဒီးမဲပၢၢ်လံာ်ထီနီၤ အဝဲလၢသ့ၣ်ညါမဲပၢၢ်အိၣ် အဝဲလံာ်ထီဝဲယဲၢ်ဘၣ်မဲပၢၢ်လၢထံအီၤသ့ၣ်နံၤဂၤ ဘၣ်ထဲးတနီၤစးအံၤ အအိၣ်နီၤ လံာ်ထီဝဲဘိလံ လၢမံၤလံာ်ထီလၢထံ ဟူဘၣ်လဂၤ ဘၣ်ထဲးလၢပၢၢ် လံာ်ထီဒီးဘၣ်ဒီးအါ ဆိနၤဘၣ်တက့ၢ်နီၤ ဂဲၤထဲး ဂဲၤထဲးနီၤန့ၣ် ဂဲၤထဲးအိၣ်ပှဲၤထီၣ်နီၤ သံလီၤထဲးသး သံကၢအီၤပသံလဲၣ်န့ၣ် ပယီၤနီၤ လံာ်ထီဘိလံနီၤ ကၢထီၣ်ဝဲအီၤမ့ၢ် BGF BGF လံ လံာ်ဘိလံ ထီၣ်ဝဲလံလၢဘိဘၣ်နီၤ ပသံလဲၣ်နီၤ ဘၣ်ဆၣ်ဝဲဒၣ်လၢ မၠၣ်ဝတံၤလၢယါကွဲန့ၣ် လံသရံ လံသရံစဲး ဝဲဒၣ်မူသုးအစဲးန့ၣ် အစဲးမံၤလၢ လံသရံန့ၣ် အဝဲဒၣ်အိၣ်ဝဲဒၣ်မၠၣ်ဝတံၤလၢယါကွဲန့ၣ် အခိၣ်ကၠိ ပယီၤနီၤ အသံစဲးဆၢလၢၤဘၣ်နီၤ ပယီၤအိၣ်ဃူဒၣ်လူၤဆိယ့ၣ်ပ့ၤပ့ၤ ဘ့သိး ဘ့သိးမူသုးမ့ၢ်အဲၣ်နဲၣ်အီၤ ဘ့သိးမူသုးလံာ်ထီသီကဲၤဃုမ့ၢ်ဘိသူန့ၣ် အဝဲဒၣ်မၤဘ့သိးဝဲမ့ၢ် မၤဒုးထီဖျဲးလၢ အဝဲပယီၤနီၤ ကၢအီၤပသံလဲၣ်န့ၣ် အဝဲဒုးဝဲပၢၢ် ဒုးဝဲမဲပၢၢ်နီၤ မဲပၢၢ်နီၤ ကဲမုၢ်နၤဖုံအီၤ ဖုံအီၤနီၤန့ၣ် ဖုံအီၤလၢ 9 နၣ်ရံၣ်န့ၣ် 9 နၣ်ရံၣ် လၢ ဖုံအီၤဝဲဒၣ် ဆၢဖုံအီၤနီၤ ဃဲၤသီလဲၣ်န့ၣ် 2022 နံၣ် မၤတၢ်ယသးဝဲဒၣ် လါသးဘ့ဒီး 24 သီန့ၣ် 24 သီန့ၣ် ယဲၢ်သီထီနီၤ အဝဲဒၣ် ထနီအ့ၣ်ဂိၣ်နီၤ မဲပၢၢ်ဖုံအီၤဖုံအီၤ ဂိၣ်အီၤ ဘၣ်ဝဲအဂ့ၤဒီး လီၤဃိနသံမနၤ ဘၣ်ဝဲစဲးန့ၣ် လီၤဃိနသံဒၣ်န့ၣ် အဝဲဒၣ် ဘၣ်လၢစဲးန့ၣ်သံဒၣ်လီၤနီၤ. အဝဲဒၣ် ခိၣ်ကၠိနီၤန့ၣ် အဝဲဒၣ်မ့ၢ်ပဖိဘါစၢ်ဂၤအူနီၤ ဖုဆံသူအဲၣ်နဲအဲၣ်နဲနီၤ အသံကဝဲဒၣ်ဘ့ၣ်သ့လဲၣ် အဝဲကဝဲဒၣ်လံာ်ထီၣ်ဝဲဒၣ်လၢ ဒၣ်ခိၣ်သး အဝဲကဝဲဒၣ်ဆၢကနီၤ ချၢဒၢသးဒီး ပူစတံ ပူစတံဒီးလီၤဖံန့ၣ် ပူစတံဒီးန့ၣ် ပူစတံဒီး လံာ်ထီၣ်နီၤ မၤနသံဂဲၤသူၣ်အီၤလၢ DKBA အကျိုးပြုန့ၣ် ကျိထူဘီဆဲနီၤ လီၤဝဲဒၣ်နသံဂဲၤထီၣ်ဖျိန့ၣ် ခိၣ်ကၠိနီၤ သံဂဲၤထီၣ်ဝဲဒၣ်ကးနံၤဖိ ဂဲၤထီၣ်သူၣ်ဝဲဒၣ် ပယီၤသီခိၣ်နီၤနံၣ်ဂၤ ဒီးအဝဲဒၣ်နီၤဂဲၤထီၣ်ဝဲဒၣ်ထိၣ်လူလ့ အဝဲဒၣ်ထိၣ်ဝဲဒၣ်လၢပူစတံအိၣ်နီၤ မတၤဂၤနီၤ သံအိၣ်ပူအိၣ်ပူနီၤ ပသံလဲၣ်နီၤ သံလီၤထဲဝဲဒၣ် ပူစတံန့ၣ် နသံ ဖျိးထီၣ်ဝဲမီခံစခါနီၤ DKBA သီခိၣ်ပၢ်သၢဂၤနီၤ လီၤဝဲဒၣ်လၢနသံ ဆၢသၢဂၤန့ၣ် သံဘၣ်ထီၣ်ဒီး နသံဘၣ်မၤတအိၣ်ပှဲၤ နသံဘၣ်ထီၣ်အပံပဲာ်ထိၣ်ယါမဲာ်န့ၣ် အဝဲလီၤဝဲဒၣ် နသံဘၣ်ထီၣ် နသံလၢထီၣ်ဝဲနီၤ အဝဲဒၣ်ဘၣ်ဆၣ်လၢနမူကျိၤဝဲၤကွာ်နစံးပှၤနီၤ ယမၤသ့ဝဲနသံဆၢလီၤဆ့လီၤ ခိၣ်ကၠိနီၤ အဝဲလူၢ်ကူးဝဲအစံးပှၤ ယလီၤကျၢၤလီၤ ဆၢလၢသဲးဆးလၢဂၤနီၤ မၢနၤနီၤ မၢဒီးသဲးလၢနီၤ သံယလီၤအီသဲးဝဲ ယသံယါ ယသူၣ်ဒီးသဲး ဖျိမနုၤလၢဂၤမၢလၢနီၤ သံသဲးနၤလီၤနီၤ သံလီၤထံဖးလၢပတယါန့ၣ် မ့ၢ်လၢပတယါလဲၣ်နီၤ နဝံကၠုတအစုနီၤ အဝဲလံၤဒၣ် ဘၣ်ဆၣ်လၢ ဖျိမၤန့ၣ် ပဲဆီအိၣ်လီၤမးယၤ ထိၣ်လံၤ ခိၣ်ကၠိနီၤ ဘ့ၣ်သိးပူစတံအခါယိာ်န့ၣ်ဒၣ် တကူးဒုနံၤမစံး ပယီၤလီၤဘ့ၣ်သိးမၤလၢပူဆံသူ အဝဲဒၣ်မူသိးမၤဘ့ၣ်နီၣ်သိးလီၤဘ့ၣ်နီၣ်သိး ခိၣ်ကၠိ အဝဲဒၣ် နီၢ်မူသိးလံၤဆဲးလီၤအဲၣ်သးယၤဟီ ထီၣ်ပဝဲဘ့ၣ်သိးလၢ နသံယူၤလၢအဝံၤခါ နသံဒါဖုစးလိစခါ အဝဲလံၤဒါဒါကူးလံၤဆီလၢအဲၣ်သး ဘ့ၣ်သိးဘ့ၣ်သိးဘ့ၣ်သိး မုၢ်လၢနံၤကဝဲဂဲၤထီၣ်ဖုစးလိစခါ အခါအံၤအဝဲလံၤထီၣ်ဖျိလၢနီၢ်ဖျၢၣ်ဖိစီၤဖိသီဖိသဲး ကီၢ်သူလ့ၤသီန့ၣ် သံအိၣ်ဒီးတတဲာ်ကဲဘၣ်လၢကွၢ်ဒီး PDF ဖိသဲးန့ၣ် အခိၣ်ကၠိ အဝဲဒါအဝဲလံၤထီၣ်ကူးမတၤဂၤအိၣ်နီၤ အဝဲထီၣ်အဝဲလီၤ နီၢ် DKBA သီကျိထူဘီဖျၢၣ်နီၤ အယၤတူၢ်အိၣ်လီၤပဒူဝဲန့ၣ် လဂၤနီၤထီၣ်သံ ဆၢလၢလဲၣ်နီၤ ဖျၢၣ်ထီၣ်ဖျၢၣ်နီၤ အဝဲပူစတံလၢဂၤဆၢဘၣ်သးထီၣ် ဝဲထီၣ်ဝဲဒၣ်ဒီးမူသိးဒီးပယီၤသီခိၣ်နံၣ်ဂၤနီၤ လီၤဝဲဘ့ၣ်နီၣ်သိး ဝဲထီၣ်ဝဲဒၣ်ဆၢသၢဂၤနီၤ ယမလီၤသးန့ၣ် သီခိၣ်သၢဂၤနီၤ ဝဲ ယမၤက့ၤအီၣ်ယၢ်ဝဲသီခိၣ်သၢဂၤနီၤ ဘၣ်သးစီအံၤဘၣ်သးပ့ၢ်န့ၣ် ဆၢလၢဟဲကဲသီ ဟလူၢ်ကူးယၤတူၢ်မးဟဲကဲသီမ့ၢ် ဘ့ၣ်သိးဟီၣ်ဖျၢၣ်ဖိစီၤဖိမ့ၢ်ပူၤဖျဲးဆၢတတီတနၢ် ဘ့ၣ်သိးဟီၣ်ဖျၢၣ်ဖိစီၤဖိမ့ၢ်နံၤထံကီၢ် ဘ့ၣ်သိးဟီၣ်ဖျၢၣ်ဖိစီၤဖိမ့ၢ်နံၤ ဆၢဆၢဆၢဘၣ်ဒီးဟးဖူသ့ၣ်နၤ မ့ၢ်လၢဟလူၢ်ကူးယၤတူၢ်မ့ၢ် အဝဲဖျိနသံယၤတူၢ်နသံဘၣ်ပာ်ကဲ ဝဲ သံကဲထဲးအိၣ်လၢကီၢ်သူလ့ၤဖိ KNLA KNDO DKNDO အဝဲဒၣ် ဖုကၠီၤသဲအိၣ် ဂဲၤထဲးနံၤ နဂၤ ဂဲၤထဲးအိၣ်လၢဖျၢၣ်ခးပယီၤနီၤ နသံဂဲၤထဲးဖျၢၣ်လဲၤခီနသံလီၤ နသံလၢလီၤဒိၣ်ဘၣ်ဘၣ် နသံအီၣ်ဝဲမံၤလီၤ ကီၢ်သူလ့ၤ မ့ၢ်တၢ်မၤဟးဂီၤလၢမံၤယါဖျၢၣ်လီၤဝဲပသံလဲၣ် သီကဲယဲ သ့ၣ်နါအိၣ်ထိၣ်ယီၤဒ့လီၤ ကီၢ်သူလ့ၤ ကီၢ်သူလ့ၤသီဖျၢၣ် သ့ၣ်နါအိၣ်ထိၣ်ယီၤဒ့လီၤ ခးပယီၤနံၤလၢန့ၣ်ဘျဲၣ်ဒီး သ့ၣ်နါသးချ့လၢလီၤဒီးမ့ၢ် အခိၣ်ကၠိနီၤ ပယီၤသ့ၣ်ထ့ပှံၢ်ဝဲ ပူၤဆံသူဒီးထ့ပှံၢ်ဝဲ မူသူဒီးထ့ပှံၢ်ဝဲမ့ၢ် အခိၣ်ကၠိ အခါယိာ်ဒီးပူၤစတံဒီးထ့ပှံၢ်ဝဲန့ၣ် အခိၣ်ကၠိ နသံဘၣ်သးစီဂဲၤထဲးဖျၢၣ်လဲၤခီနသံလီၤ ခမျၢၣ်အဲၣ်ဆၢနသံလၢပၢ မ့ၢ်နသံလံထီစခီ ဟဲလံထီနသံစခီ ဟပာ်ဒူယီယီ နသံဆၣ်မးန့ၣ် ဟဘၣ်ဟးသးမီစံန့ၣ် နသံဂဲၤထဲးမၤစူၤကလၢာ်ဒီးဟဲသီဖျၢၣ် ကီၢ်သူလ့ၤန့ၣ် အဝဲဒၣ်ခါယိာ်ဒီးပူၤစတံထီနသံနီၤ ဘၣ်နီတမံၤဘၣ်သးပ့ၢ်န့ၣ် အအိၣ်နီၤ ယမလီၤသးပူၤစတံဒီးအမဲာ်မီၢ်မီၢ်နီၤ ကဲသိးကွၢ်ထီၣ်ဖုဝဲ မီၢ်မီၢ်နီၤ ပူၤစတံအမဲာ်အနီၢ်ကဆါနီၤန့ၣ် မ့ၢ်သိးခမျၢၣ်မ့ၢ်သံယါနီၤန့ၣ် အမဲာ်နီၤ လၢပယီၤနီၤကိးဝဲကၠီၣ်ခဲ အဝဲအမ့ၢ်လၢဖျၢၣ်နီၤ ကၠီၣ်လၢ အဖုခွါနီၤ မ့ၢ်လၢဖးလ့ အဝဲဒၣ်လၢပယီၤနီၤ အမ့ၢ်လၢ ဖးလ့နီၤ အကိးပဒ့လၢ အဝဲဖးနီၤ အဝဲဒၣ် ဖးလ့နီၤ မ့ၢ်ဝဲဒၣ်လၢ မလီၤလဲၣ် ဒ်လၢ ဒ်ပံၣ် နီၢ်ဝဲကံမ့ၢ် အဝဲဒၣ်ဖးလ့န့ၣ် အဝဲ ဒ်ပံၣ်ဘ့ၣ်နီၢ်သိးန့ၣ် လၢနီၢ်သံန့ၣ် အဝဲ လ့န့ၣ် အဝဲမ့ၢ်လၢခီ ယကံၢ်ဆၢမး အဝဲဒၣ် ဒ်လၢ ဒ်လၢန့ၣ် ဘ့ၣ်နီၢ်သိး လၢနီၢ်သံန့ၣ် အဝဲဒၣ်အတဝီမဲာ်နီၤ အိၣ်ဝဲဒၣ်လၢအလဲၤကၠိန့ၣ် အလဲၤကၠိဖျၢၣ်မ့ၢ်သံယါန့ၣ်လံလီၤ ကီၢ်မလဲၣ်ဖိ ကီၢ်မလဲၣ်ဖးဒိၣ်အအိၣ်န့ၣ်လံလီၤ အဝဲဒၣ် နူၢ်ဆီမံၤသဲးအအိၣ်န့ၣ်လံ ထံဝါခၢၣ်သဲး မ့ၢ်ထံဝါဘျီသဲး တဒါအူသဲး ဆလပၤ ယလံၤဘါဝိယီၢ် ယလံၤဘျဲယီၢ်န့ၣ် ယလံၤထီၣ်ထီၣ်လီၤ လၢဝံယလံၤကျၢၤလီၤ အခိၣ်ကၠိနီၤ ပူၤစတံအတဝီမဲာ်နီၤ အလဲၤကၠိအနီၢ်ကဆါမဲာ်နီၤ မ့ၢ်ဝဲဒၣ် ကၠီၣ်လၢန့ၣ် အဖုခွါမ့ၢ်လၢ အဝဲဒၣ်ဆနီၤ ဖးလ့နီၤ ဖး အဝဲဒၣ် ဖု ဒ်လၢ လၢနီၢ်သံန့ၣ် အဝဲဒၣ်အဖုခွါလၢဂၤနီၤ လၢအဝံၤခါနီၤ စးနံၤမုၢ်လၢနီၢ်သံန့ၣ် မ့ၢ်ဝဲဒၣ် အဝဲဒၣ်အခးသံဝဲန့ၣ် အဝဲၤကၠီၣ်ဒီးနီၤ ဖျၢၣ်မနံၤပူၤစတံ အမဲာ်နီၢ်ကဆါလီၤထံလီၤဆဲး ယလီၤပျါန့ၣ်သ့နီၤ လၢနီၢ်သံအဖျၢၣ်မနံၤ အဝဲယီၤတၢ်အၢခဲကၠီမးလီၤ အဖုခွါဒီးနီၢ်ကဆါလီၤဝဲခးသံဟီ အဖုခွါဒီးနီၢ်ကဆါဝဲခးသံတလၢဝဲ နံၤလံယဲၢ်န့ၣ်ဃုန့ၣ် ဘီလၢန့ၣ်လၢဆံယီၤဘၣ်ဒီး အဝဲခးသံအဖုခွါနီၤ ခးသံအဖုခွါနီၤ အဖုခွါနီၤ ကဲသိး စးနံၤမုၢ်ယီၤန့ၣ် အယၤတူၢ်လူယီၤန့ၣ် လၢနီၢ်သံန့ၣ် ဘ့ၣ်နီၢ်သိးန့ၣ် အဝဲဒၣ် ဒ်သိး ဆါနံၤမုၣ်န့ၣ် အဝဲနီၤ ခးသံဝဲန့ၣ် အဖုဒီးကစၢ်လီၤန့ၣ် နီၤ သးအၢခဲအလၢအၢခဲအဖၢဖၢနီၤန့ၣ် မၤစံယၤလၢမၤစံယၤဖၢဖၢနီၤ အဃိကၠိ မ့ၢ်မ့ၢ်နီၤ အဝဲနီၤ အဝဲထီၣ်စုဒီးစတံနီၤ ဖုကူမ့ၢ်ပူစတံန့ၣ် မ့ၢ်မ့ၢ်နီၤ မ့ၢ်အမ့ၢ်နီၤ အမ့ၢ်နီၤ ကၠီလၢန့ၣ် ကၠီလၢ ကၠီလၢ လၢစီၤနီၤ ကၠီလၢနီၤ မလီၤသးဘ့ၣ်နီၤသိးန့ၣ် အအိၣ်နံၤထံလၢထံနီၤ အခါန့ၣ်နီၤ အဝဲ လၢအိၣ်လၢနံၤခါန့ၣ် 2022 လါသးဘဲ 22 သီခါနီၤ န့ၣ် ဖျၢၣ်မထီ ဖျၢၣ်ထီဝဲဒၣ် မိၢ်ခံစခါန့ၣ် အိၣ်ဖျၢၣ်မထီဝဲဒၣ် အိၣ်ကျ့ထါစခါနီၤ အဝဲသ့ၣ်ညါချီ အဝဲသ့ၣ်ညါချီနီၤ အဝဲအီၣ်မ့ၢ် အဖျဲၣ်အိၣ်ထိဝါမံထါလၢပၢ်နီၤ အဝဲစဲဝဲအီၣ်မ့ၢ်အဖျဲၣ်ဝါမံထါ အဝဲလီၤဝဲအဖျဲၣ်န့ၣ် နသ့ၣ်မတၤလီၤ ဝဲကၠီသးပူၤလီၤဂီၤယီၤဆလၢဒီး အဝဲဒၣ် ခီဖျိသံဒါ အဖျဲၣ်သံအိၣ် ဖျဲၣ်သံဂဲၤ အဖျဲၣ်ဒီးကဆါသံ န့ၣ် အဖျဲၣ်ဒီးကဆါသံထုးကဲလံန့ၣ် ဘၣ်ကနီၤနီၤ အဝဲအိၣ်ဆပာ်ဒူယီၤယီၤပာ်ကဲ အိၣ်ဆအိၣ်အ့ၣ်ဟီၣ်ပူၤစတံ အိၣ်မ့ၢ်အဖျဲၣ်လၢပၢ်နီၤသံန့ၣ် ဘၣ်ကနီၤနီၤ သးစးဖံဝဲဒီး အဝဲအီၣ်လါအီၣ်သူ မ့ၢ်အီၣ်ဘၢ မ့ၢ်အီၣ်ဘၢဘ့ၣ်သိးထွံၣ်ထူၣ်လီၤ ဘၣ်နီၤလဲၣ် ဘၣ်နီၤလဲၣ် အဝဲယဘၣ်လီၤအီၣ်ဘၢဘ့ၣ်သိးထွံၣ်ထူၣ် အဝဲလီၤဝဲဒၣ်အဖျဲၣ်န့ၣ် နသ့ၣ်ဘၣ်လံထီၣ်ဆိန့ၣ် ပယီၤလၢပၢ် နသ့ၣ်ဘၣ်ဂဲၤထဲးတ့ၢ် ဂဲၤထဲးတ့ၢ်ဘၣ်ဂဲၤထဲးအီကံလၢသ့ၣ်ဘီဘိ နသ့ၣ်လၢဂဲၤထဲးအီကံဘၣ်နီၤ လီၤဝဲဒၣ် ယမခးသ့ၣ်နသ့ၣ်န့ၣ် နသ့ၣ်အိၣ်ဒီးယဲလီၤဝဲဒၣ် နသ့ၣ်အီလီၤဂီၤ မ့ၢ်အဆၣ်သံဂီၤ နီၢ်ဃၢဂီၤခူလၢဆၢနီၢ်မ့ၢ် အီၣ်မၢဆၢသံနီၢ်မ့ၢ် အီကူအီနသ့ၣ်ဆၢသံနီၢ်မ့ၢ်နီၤ ယမ အဝဲဒၣ်ယမခးသ့ၣ်နသ့ၣ်န့ၣ် နသ့ၣ်လၢဂဲၤထဲးတ့ၢ်ပယီၤနီၤ နီၢ်ဖျဲၣ်နီၤ သးမဲဆၢနီၢ်ဖျဲၣ်နီၤ လံထီၣ်ဆိ ပယီၤနီၤ ဂဲၤထဲး ဂဲၤထဲးပယီၤနီၤ ဂဲၤထဲးပျီခဲလၢာ်ဘၣ် ဂဲၤထဲးဖျၢၣ်မခးဝဲသ့ၣ်ယါစံးလီၤ ဖျၢၣ်မခးမ့ၢ်လီၤ ပၢ်အ့တ့ၢ်ပယီၤနီၤ ဖျၢၣ်မခးသ့ၣ်လီၤဆ့လီၤခိၣ်ကၠိ ဂဲၤထဲးလၢဘၣ်ဝဲဆၢက့ၤဆၢကၠိလီၤက့ၤသးဘ့ၣ်နီၤ ယလီၤကွဲဆၢမ့ၢ် ယလီၤတစးလီၤန့ၣ် ယလီၤလီၤသးပူၤစတံယံၤ နမၤကလၢဘ့ၣ်နီၤသိးလၢဃ့ န အဝဲဒၣ်နသ့ၣ် ယူၤသးနမါမံသးစံး ယူၤသးနဖိမုၣ်မံသးစံး နဂ့ၤအိၣ်လၢထံချူဘၣ် မ့ၢ်နမၤနလံထီဖျၢၣ်ပၢၢ်နီၤသိး နလဂၤဆဘၣ်သး နလဂၤဂိၤဆၢဆဲးလဲၣ်သး ဖျၢၣ်မနံၤ ဖျၢၣ်ဘၣ်သးမၤဖှူဝဲသးနမါသံး ဖျၢၣ်ဘၣ်သးမၤပှၤဂိၤဝဲသးနဂ့ၤသံး ဖျၢၣ်ဘၣ်သးဖှူဝဲသးနဖိမုၣ်သံးသံး ဖျၢၣ်လီၤမၤဘၣ်န့ၣ် ဘၣ်နီၤလဲၣ်နီၤ ယဘၣ်လီၤဘ့ၣ်နီၤသိး နဖိမုၣ်နီၤ မုၢ်နီၢ်ယီၤ နဖိမုၣ်နီၤမုၢ်နီၢ် နကဲလၢသီခူလၢဂၤ နအီသူနဖျဲၣ်မးလၢသံး နဖိမုၣ်လၢဂၤကဲနီၤ မပျၢ်မံသးပသံလဲၣ် နမါလၢဂၤကဲနီၤ မပျၢ်မံသးပသံလဲၣ် ထဲးချိးသူချိးသး ဒိးသူဒိးသးစံး ထဲးကၠီထံၣ်သးယံၤ ယဘၣ်တဲအီၤန့ၣ် နတတၢ်ပၢယလၢတဲအီၤဘၣ်နီၤလဲၣ်နီၤ စုလၢဂ့ၤအဒီထံ စုခီလၢဂ့ၤအဒီထံခီန့ၣ် တၢ်နီၤသံး ယအီက့ၤအီယၢ်ဘၣ်န့ၣ် ထဲးယူၤသးနဖိမုၣ်မံသးယံၤ နဖိမုၣ်နီၤမုၢ်နီၢ် နဖိမုၣ်မုၢ်နီၢ်ထီကၠိ ဖျၢၣ်မသ့ၣ်ညါလီၤ ယလီၤကဲဘ့ၣ်နီၤသိး လၢနီၤဒ်နီၤ ယလီၤအဂၤကၠိနီၤ ဖျၢၣ်ဆူၣ်နၤလီၤမီၤ အိၣ်လၢဖှဲး ဘၣ်နီၤလဲၣ် မွဲဝဲဒၣ်အကၢၢ်လၢဖှဲး မွဲဒၣ်ယလီၤအသ့ဂၤကၠိ သ့ဆူၣ်နၤမီၤဘၣ်ဝဲ ပူၤစတံ မွဲအဆွေမျိုးလီၤ ယလီၤလၢယလၢဝံၤခါယလီၤနီၤ မ့ၢ်ဂဲၤကၢသံယ မ့ၢ်ဂဲၤအီဃုအလ့လါယ မ့ၢ်ဂဲၤမၤသံယဖၢဖၢနီၤန့ၣ် အဝဲလၢနီၤဒ် ယမလီၤသးတလီၤနသ့ မ့ၢ်ဂဲၤကၢသံယ မ့ၢ်ဂဲၤမၤသံယနီၤ ယလီၤဆၢနီၤ မွဲယလီၤမွဲ နထဲးအီယူၤဝဲအထီၣ်အထါ နထဲးစဲဖၢလၢလါဝါခါ နထဲးလၢထးနါဆၢ နသ့ဘၣ်အီမ့ၢ်ထဲး ဆၢနီၤအံၤ လီၤဝဲဒၣ်သ့ၣ်နီၤလၢပ မလီၤခးဆၢလၢဒၢး ဖျၢၣ်မနံၤဂၤ 30 လီၤ မလီၤဝဲဒၣ် မလီၤခးဆၢလၢမး လၢနံၤဘံဒီး ဖျၢၣ်မနံၤဂၤ 30 မး တဲသးဘီစိခးပယီၤမးလၢနၢၤနီၤ နမလီၤခးဂၤ 30 မ့ၢ်နဖျၢၣ် အ့ဘိဆၢနီၤ ထဲးသ့ၣ်နီၤလၢပလီၤဝဲဒၣ် ဆၢဂဲၤဆၢကၠိလီၤပျါဝဲလၢပမွဲယလီၤလၢကဲလီၤဝဲဒၣ် ဖျၢၣ်ဖျီသဒ့မွဲ နသ့ လီၤကျီဆၢ လၢမွဲဆတီဆလိၤဝါ လၢမွဲဆတီဆလိၤဝါ လၢလါဝါခါမးလီၤလဲၣ်ဒုး ထးနါဆၢမးလီၤလဲၣ်ဒုးမွဲဧါ ခိၣ်ကၠိယမလီၤသး အ့ၣ်အိၣ်ဒီးလီၤဝဲဒၣ်ဖျၢၣ်မနံၤအိၣ်မဲဆီးခွံကလၢ ဖျၢၣ်မနံၤအိၣ်ဝဲဒၣ်လၢ ဘဲကျိၤ ဖျၢၣ်မနံၤအိၣ်ဝဲဒၣ်လၢဒိခါသဲ ဖျၢၣ်မနံၤအိၣ်ဝဲဒၣ်လၢကၠီၤခဲသဲ အဝဲဒၣ် အိၣ်ကၠီၤခဲသဲ အိၣ်ဝဲဒၣ်ဖုဖးသဲ အိၣ်ဝဲဒၣ်လၢ ဆၢနီၤလဲၣ် အိၣ်ဝဲဒၣ်လၢ မူလိဆဲးန့ၣ် အဝဲဒၣ်ဖျၢၣ်မနံၤလၢပၢ်နီၤ လီၤဝဲဒၣ်လၢ ပူၤစတံ အဂၤအကၠိ လီၤလၢ နသ့ဘၣ်စဲးခုစတး အဝဲပှ့ၤလၢအဝဲအိၣ်ခိၣ်ကၠိ နသ့ဂဲၤအိၣ်သံန့ၣ် အဝဲအ့ၣ်လိာ်အိၣ်ဝဲ နသ့အိၣ်ဃံသံ နဖး လူ DKBA လၢကဲထီၣ်ဘၣ်ခါယီၤ ဖျၢၣ်ဂဲၤထီၣ်အိၣ်ခွံကလၢ ဖျၢၣ်ဂဲၤထီၣ်အိၣ်စလပၢ်နီၤ အီကၠးယီၤယီၤ ဘ့ၣ်သိးဟဲလၢလံၤအိၣ်ဘၣ်နီၤ ဖဲဘၣ်ဟးဂီၤပံၣ်ဂၤသ့ အဝဲမူလိဆဲးဂီၤပံၣ်တံၢ် မူတိၢ်ဂဲၤကျံ ဟဲလံၤအိၣ်ဘၣ်စံး နခွံကလၢဟဲလံၤတဲာ်အကျိဒီး ခွံကလၢကျိနီၤ ယလံၤတဲာ် ယလံၤအိၣ်လၢနံၤဘဲဒီး ဖုစဲးကွၢ်မ့ၢ်နသ့ၣ်ညါ ဖုစဲးမုၢ်ကျိၤနသ့ၣ်ညါ ယမလီၤ ယလီၤ ယလီၤဖုစဲးမ့ၢ် ဖုစဲး ဟဲလံၤအဘျဲၣ်အီၤသ့ မဲာ်ပၢ်သ့ၣ် ဟဲလံၤအဘျဲၣ်အီၤ နမဲာ်ဆူးမဲာ်ဆီး ဟဲလဲၤလူၤဝဲယတၢ်လီၤစံး မၤဘ့ၣ်သိးဟဲလၢကျၢၤထံၣ်ကျၢၤနိၣ်ဝဲဒီး ဂဲၤဆဲးဆီဆဲးဂဲၤလီၤဆဲးနီၤ လီၤခဲကိးယမလီၤသး ဝဲယလီၤထဲ ယလီၤကူးဖျီအမ့ၢ်ဘၣ် ယလီၤကူးဖျီအဝဲအပၢ်စံးဘၣ် လၢနီၢ်သ့ၣ် ယလီၤလီၤကဲဖးဖျိနီၢ်ဂၤဘၣ် လၢနီၢ်သ့ၣ် တလီၤဟးယလီၤဆဲးနီၤ မွဲယလၢမွဲယ ယလၢဂၤသ့ၣ်လီၤဆဲးမွဲဖျိလီၤလၢပၢၢ် လူထးနါဆၢမးအီၣ်မ့ၢ်ဟဲလီၤဒီး မွဲထးနါဆၢနီၤလီၤဝဲလၢသ့ဘၣ် လၢအသ့ထီလၢကၠိကိနီၤသ့ၣ်လီၤဝဲလီၤ အခိၣ်ကၠိနီၤဖျိတ့ၢ်ဖျါဒီး ဖၢဖၢနီၤ အဝဲမၤစၢၤလၢဘၣ်ဘၣ် အခိၣ်ကၠိနီၤဖျိဆူၣ် အိၣ်ဆူၣ်ထီၣ် အိၣ်လၢခမျၢၢ်ကျါနီၤ ဝ့ၢ်ယူၤလဘး ခိၣ်ကၠိဖျၢၣ် စစ်အာဏာရှင် မွဲဧါ သီပယီၤလၢဖုၣ်ယိာ်မွဲ မၤအၢမၤသီဆၢ မၤသံမၤဆါဖျၢၣ်ဖၢဖၢယိာ်မွဲဧါ ဖျၢၣ်လၢဘါသးနီတဂၤန့ၣ် ထံကီၢ်ကူၣ်ဘ့ၣ်မးလၢဘါသး လၢဝဲလၢဂၤဝဲဘါသး လၢဝဲလၢဂၤဝဲနဲၣ်အီၤ လၢဝဲလၢဂၤဝဲဆီၣ်ထွဲ ယသံယသးစီယဲန့ၣ် ယမလီၤသးလီၤခဲတၢ်အီၤပူၤစတံန့ၣ် နသ့ ထဲးယူၤသး နဖိမုၣ်မံသး နဖိမုၣ်ထီကၠိမုၢ်နီၤ နမါမံသးထဲးယူၤသး နဆွေမျိုးန့ၣ် နတဝီဆါအံၤန့ၣ် လီၤဒီးသ့ယကူးအီၤတဝီမူခိၣ်လၢပာ်လီၤမ့ၢ် ယဖံမံသးခံ ယသးဆါအိၣ်အ့န့ၣ် ယလံာ်ကဲဘၣ်ယအီ လဲၤခါယဂံၢ်အိၣ်ဝဲလီၤ လီၤဒီးသ့ ယပာ်ဒူယယီၤနသ့ လီၤဒီးသ့ မ့ၢ်ဝဲဒၣ်လၢယလီၤပျးဝဲဒၣ်အဝဲ တဝီနီၤဘၣ်အီၤသးဒီး ပူၤစတံတဝီ ယကူးဖျီဘ့ၣ်နီၤသိးဒၣ်လီၤ နီၤဟီ အဃိဒီးယမလီၤသးဆၢဂ့ၤဆၢကၠိဒီး ယထီၣ်ဖုဝဲဖျၢၣ်ဖိစီၤဖိဒီး ဖုသ့ၣ်နါဆါတဲဝဲဒၣ် ဖုသ့ၣ်နါဆါကိးဖုဒံး အိၣ်ဒီးတတဲာ်အီၤဒီးတတဲာ်မူသုးခါ ယဂဲၤကၢအီၤဆၢသူၣ်ထီၣ်ဝဲဝဲဒၣ်ဒီး DKBA ကၠိပျူၣ်ကျိၣ်တူဘီ uniform ယီၤနီၤဟဲနဲ အဃိဒီးယဖျၢၣ်ဖိစီၤဖိဒီးလၢ အဲၣ်ဆၢဘၣ်သီဖျၢၣ် သၢဘ့ၣ်သီဖျၢၣ် ဆီအီဆီအီ သၢဘ့ၣ်သီဖိ သီဖျၢၣ်ဆၢဖူဆလံၤဆါလၢၤဘၣ်နီၤ နသ့အကဲနီၤ ကဲယိၤနသ့ လီၤခဲမံၤယါသ့ ယလီၤနသ့ကျဲၤလီၤဆၢလၢ ဖျၢၣ် မ့ၢ်လၢဟယၤသူၣ်နီၤ မ့ၢ်လၢဟယၤသူၣ်တနၤနီၤလၢအိၣ်ယဲၢ်ဒဲးဟဲဘၣ် အိၣ်ထိဟနၢ်ခိၣ်လီၤအခိၣ်ကၠိ နသ့ အိၣ်ဒီးတတဲာ်ကဲဘၣ်လၢကိးဂၤဒဲး စဲးနီၤ ယဖုခွါသ့ၣ် ယဝဲၢ်နီၢ်သ့ၣ် အဝဲယဝဲၢ်နီၢ်သ့ၣ် ယဖုခွါမွဲ ယဖုမုၣ်မွဲ ယဝဲၢ်နီၢ်မွဲ ယဝဲၢ်ကၠီမွဲ ယမူယဖါ ယဆလးသမါကိးဂၤဒဲး ယသီဖျၢၣ်ကိးဂၤဒဲး ယကတိၤဖဲနသ့န့ၣ် လီၤနီၢ်သ့ ယဘၣ်နီၤလၢယဘၣ်ဂဲၤလၢကဲထီၣ်လီၤပူၤစတံအဂၤကၠိလၢနယိာ်နီၤ မ့ၢ်ဝဲဒၣ်ဆၢဂ့ၤဆၢကၠိဂဲၤက့ၤအီၤသးဘ့ၣ်နီၤသိန့ၣ် ယမလီၤသးဘ့ၣ်နီၤသိန့ၣ် လီၤခဲထီၣ် ယမလီၤသးလၢပယီၤနီၤဘ့ၣ်န့ၣ် 2021 3 လပိုင်း 1 ရက်နေ့က ကျွန်တော်တို့ တိုင်းရင်းသားလက်နက်ကိုင် ပူးပေါင်းအဖွဲ့ တပ်မဟာ 6 နယ်မြေ မော်ကီစခန်း တပ်သိမ်းတဲ့နေ့မှာနော် အဲ့ဒါကြောင့် စစ်ကောင်စီက မကျေနပ်ပွဲလုပ်ပြီးတော့ စစ်ကောင်စီက သူတို့က အင်အားတိုးလာတယ် စစ်ကူခေါ်လာတယ် ခေါ်လာတဲ့အခါမှာ သူတို့ပို့လာတယ် ပို့လာတဲ့အခါမှာ သူတို့တက်လာလို့မရဘူး သူတို့ကော့ကရိတ်ဘက်မှာ တက်လာတယ်နော် နို့ဆူမူ အဖါလံ အဖါကၠံ အဖါ ယွၤမြို့ မြို့သစ် မြို့ဟောင်း ပြီးတော့ အဖါလံ အဖါကၠံ ပြီးတော့ နို့ဆူမူ ပြီးတော့ အော်လၢစကဝါတို့ ရောက်ထိတယ်နော် အဲ့ဒါကြောင့် ဖိုးစါအော်တဲ့ ဖိုးကျော်သက် ပြန်လာ သူတို့က ပြန်ပြီး နောက်ဆုတ်တယ် ပြန်နောက်ဆုတ်တော့ သူတို့က ပြန် အဲ့လမ်းမှာ ဖောက်လို့မရ သူတို့ ဘယ်လိုမျိုး လမ်းပြန်ဖောက်လဲနော် သူတို့က မြဝတီတက်လာတယ် မြဝတီနဲ့ ကော့ကရိတ်ကြား တက်လာပြီးတော့ မိုင်းဆွဲခံရတယ် ပစ်ခံရတယ် ပြီးတော့ သူတို့က မကျေနပ်တော့ သူတို့က လက်နက်ကြီး ပစ်ချတယ် နို့ဖူထံမူထကျေးရွာမှာ ပြုတ်ကျတယ် ပြုတ်ကျ ကရင်မလေးတစ်ယောက် အသက် 17 နှစ်မှာ ခေါင်းထိမှန်ပြီးတော့ သေဆုံးသွားတယ် နောက်ပြီးတော့ ဒီပိုက်တစ်ယောက် ထိမှန်တယ် လူကထိတာ လေးယောက်နော် လေးယောက် တစ်ယောက် သေသွားတယ်နော် ပြီးတော့ အဲ့မှာ စစ်ကောင်စီက ဘယ်လို တက်လို့မရဘူး နောက်က မြဝတီမှာ တက်သွားပြီးတော့ လေးကေကော်မှာ တက်လာ တက်လာတော့ ကျွန်တော်တို့ တိုင်းရင်းသားလက်နက်ကိုင် ပူးပေါင်းအဖွဲ့က ဒီ လေးကေကော်ဘက်မှာ နေရာချထားတဲ့ ကျွန်တော်တို့ ဗိုလ်မှူးတာဘို မသိတဲ့လူ မရှိဘူးနော် မသိတဲ့လူတော့ မရှိဘူး ဗိုလ်မှူးတာဘိုတော့ အဲ့ဒါကြောင့် သူတို့က အဲ့ ဗိုလ်တာဘိုရှိတော့ သူတို့ သွားတက်တယ် တက်ပြီးတော့ သူတို့ သွားတက်တဲ့အခါမှာ ကျွန်တော်တို့ ဗိုလ်မှူးတာဘို သူတို့ ဘာမှမလုပ်ဘူး သူတို့ ဒီထဲ သွားတက်တော့ မိုင်းနဲ့ထိတာ တစ်ယောက်ပဲ ထိသေးတယ် သေသွားတာ သူတို့တပည့် အများကြီး ဒဏ်ရာရတယ် အဲ့မရတော့ နောက်တစ်ယောက်ထ နောက်တစ်ခါထသွား နောက်တစ်ခါထသွား နောက်နှစ်ယောက်ထထိတယ် အဲ့နှစ်ယောက်သေသွား နှစ်ယောက်သေ ဒဏ်ရာအများကြီးရတယ် အဲ့ဒါ ပြီးတော့ မတက်ရဲ တစ်ယောက်မှ မတက်ရဲတော့ ပြန်လာပြီးတော့ မြဝတီမှာ သူတို့ အကြေညာထုတ်တယ် စစ်ကောင်စီက အကြေညာ ဘယ်လိုမျိုး ထုတ်တယ်နော် အဲ့ဒါ ဒီ မြဝတီ 4 ရပ်ကွက် 4 တြိဆိုင် မူသူရွက်ဆိုင်မှာနော် အဲ့ဒါကြောင့် စစ်ကောင်စီက ညဘက်မှာ မိုင်းဖောက်တယ်နော် မိုင်းတစ်လုံး ပေါက်ကွဲပြီးတော့ ဖောက်တယ် ဖောက်ပြီးတော့ ပေါက်ကွဲ မူသူရွက်ဆိုင် 4 တြိဆိုင်ကို ပေါက်ကွဲတော့ မှန်ထိပြီးတော့ ပေါက်ကွဲတယ် အဲ့ဒါကြောင့် စစ်ကောင်စီက အဲ့လိုမျိုး သူက ဘာဖြစ် အဲ့လိုမျိုး လုပ်ရတယ်လဲဆိုတာက ဒီမူသူ ဒေါသထွက်လာအောင် သူထင်တာ ဒီ ကျွန်တော် ဒီ ကရင်ကို ကျွန်တော့်ဆိုင်ကို လာဖျက်ဆီးတယ် ဒီတိုင်းရင်းသားလက်နက်ကိုင် လာဖျက်ဆီးတယ် အဲ့ဒါ သူဒေါသထွက်အောင် ပြီးတော့ အကြေညာထုတ် ဒေါသထွက်တော့ ဒီကောင်တွေ ကရင်ချင်းချင်း ပြန်တိုက်မယ် အဲ့ဒါကြောင့် သူတို့ အကြေညာထုတ်တယ် တကယ်ကျတော့ ဘယ်တိုင်းရင်းသားလက်နက်ကိုင်မှ ဝင်လို့မရဘူး ဘာဖြစ်လဲ သူတို့ အဲ့မှာ နေရာ လုံခြုံရေး တစ်ထပ်နှစ်ထပ် ချထားတယ် အဲ့တစ်ထပ်နှစ်ထပ် ချထားတယ် ဘယ်လို ဝင်လို့မရဘူးလို့ စစ်ကောင်စီလည်း ရှိတယ် BGF လည်း ရှိတယ် ဘယ်သူမှ ဝင်လို့မရဘူး အဲ့သူတို့ပဲ လုပ်တယ် လုပ်ကြတယ် လုပ်ကြ အဲ့ဒါကြောင့် မူသူက ဒေါသထွက်ပြီးတော့ အခုမှ လေးကေကော်မှာ တက်သွားတယ် ကဲ ဘယ်လိုမျိုး တက်ရမယ့် အကြောင်းရင်းကတော့ သူက အဆက်အသွယ်လုပ်ထားတယ် ဒီ ဟိုးရဆို ကျွန်တော် ခင်ဗျားတို့ မှတ်မိသေးလား ဒီ ပူစာလို စခန်းကျဆုံးတာ သူ ဘယ်လိုမျိုး သွားလဲဆိုတာ သူက ကွာ သွားပြီးတော့ ဘာလဲ သွားပြီးတော့ ဟိုဟာ မိန်းကလေး ခြောက်မလိုလို ဘာလိုလိုနော် သွားယောင်ဆောင်တယ်နော် သူရဲကောင်းလိုလို ဓားပြလိုလို သူခိုးလိုလို သူပုန်လိုလို ကလိကကျစ်နော် ကြွက်စုတ် ငစုတ် ငတုတ် ငပြုတ် အဲ့ဒါလိုမျိုးပေါ့နော် သွားပြီးတော့ နောက်ပြီးတော့ အဲ့မှာ ကျွန်တော်တို့ အဲ့မှာ ဖူစာလိုက ကောင်းကောင်းမွန်မွန် လက်ခံလဲ စစရာရာ ကောင်းကောင်းမွန်မွန် ဆက်ဆံလဲ ကောင်းကောင်းမွန်မွန် ကျွေးတယ် နောက်ပြီးတော့ ဖူစာလို စခန်းသွားတယ် အဲ့ဒါ သူများစခန်း သွားလေ့လာ အဲ့ဒါ သူသွားတိုက်သွားတယ် သွားတိုက်ယူသွား ကြည့်လိုက်ပါလား ဘယ်လောက်ထိ ယုတ်မာလဲ အဲ့ဒါကြောင့် သူ ပူစံတင်းနဲ့ အဆက်အသွယ်လုပ်တော့ လိုမျိုးလဲ သူကပြောလဲနဲ့ နင် ဟိုဟာနော် နင်တို့ ကျွန်တော်တို့ ဟိုဟာ တိုက်မယ် ဘယ်လိုမျိုးတိုက်ရမလဲဆိုတာက ဒီလိုမျိုးလုပ်ရမယ်တဲ့ ကျွန်တော်တို့ ဟိုဟာ အကူအညီတောင်းမယ်တဲ့ အဲ့ဒါကြောင့် ပူစတီးက သူ့ကို အကြံဉာဏ်ပြောတယ်တဲ့ DKBA ကလုာ်ထူဗို AG နဲ့ ဝို့လာ ဝို့လာပြီးတော့ဆိုရင် ပြည်သူ့ကားနဲ့ တိုက်လာ နင်တို့ တိုက်လာလို့ရတယ် အဲ့ဒါ စစ်ကောင်စီ ဗိုလ်မှူးနှစ်ယောက်ရယ် ဗိုလ်မှူးသူတစ်ယောက် တိုက်သွားတာ သူ့တပည့်တွေ အများကြီးပေါ့ အဲ့မှာ ပြည်သူ့ကားနဲ့ တိုက်သွားတာ ပြည်သူ့ကားနဲ့ တိုက်သွားတာ အများကြီးပဲ အဲ့မှာ တိုက်သွားတဲ့ ကားနှစ်စီးနဲ့ တိုက်သွားတာ အဲ့မှာ သူတို့ ကလုာ်ထူဗို DKBA ကလုာ်ထူဗို AG နဲ့ ဝို့သွား တိုက်သွားတာ တိုက်သွားပြီးတော့ သူတို့ အဲ့မှာ ရောက်သွား ရောက်သွား မနေ့က သူတို့ စည်းဝေးလုပ်တယ် စည်းဝေးလုပ်တဲ့အခါမှာနော် သူတို့ စည်းဝေးလုပ်တဲ့အခါမှာ အဲ့မှာ ဒီအနီးနား သူ့အိမ်အနီးနားမှာ လူရှိတာပေါ့ သူများတွေ့တာပေါ့နော် စစ်ခွေး အဲ့မှာ ရောက်ပြီးတော့ သူတို့ uniform ချုပ်တယ် ချုပ်ပြီးတော့ သူတို့ စစ်ကောင်စီ AG ပြန်ဝတ်လဲ BGF AG ပြန်ဝတ်လဲ သူတို့တွေ့တယ် မှူးသူတစ်ယောက်ရယ် ပြီးတော့ စစ်ကောင်စီ ဗိုလ်မှူးနှစ်ယောက် သူတို့နာမည်မသိဘူး ပြည်သူတော့ ကြောက်မှာပေါ့နော် အဝေးမှာကြည့်တယ် ဗိုလ်မှူးနှစ်ယောက်ရယ် အဲ့မှာ ထိုင်ပြီးတော့ ပူစတီးနဲ့ စကားပြောပြီးတော့ စည်းဝေးခေါ်တယ် အဲ့မှာ ထိုင်ပြီးတော့ ဘယ်လိုမျိုး ဘယ်လိုလုပ်မလဲဆိုတာက ဒီ 2021 3 လပိုင်း 1 ရက်နေ့က အဲ့မှာ မော်ကီစခန်း တိုက်သိမ်းတဲ့အခါမှာ DKBA အဖွဲ့ပါတယ် ကလုာ်ထူဗိုအဖွဲ့ပါတယ် အဲ့ ကျွန်တော်တို့ တိုင်းရင်းသားလက်နက်ကိုင် ပြန်ပူးပေါင်းတဲ့အခါမှာ ကျွန်တော်တို့က ပျော်တာပေါ့ မဟုတ်လား အဲ့ ကျွန်တော်တို့ ကရင်ချင်းချင်း အဲ့လိုမျိုး ကရင်မဟုတ်ပါမဲ့ တိုင်းရင်းသားလက်နက်ကိုင်နဲ့ ပြန်ပြီးပူးပေါင်းတော့ စစ်ကောင်စီစခန်း တိုက်ဖြိုတဲ့အခါမှာ ညီညီညွတ်ညွတ်နဲ့ တိုက်တဲ့အခါ ကျွန်တော်တို့က ပျော်တယ် ပျော်ပေမဲ့ သူက မဟုတ်ဘူး သူက အဲ့ဒါ ပူစတီးက မကျေနပ် သူတို့က စစ်ကောင်စီက မကျေနပ် မှူးသူမကျေနပ် ဘယ်လိုမျိုး အကြံဉာဏ်ထုတ်လဲ နင်ကတဲ့ နင့်တပည့်ကို နင်ထိန်းရမှာ နင်ထိန်းမနိုင်လို့ နင်ထုတ်ပယ်ရမှာတဲ့ အပြီးအပိုင် ထုတ်ပယ်ရမယ်တဲ့ ဒီမှာနေလို့မရအောင် ဒီမှာနေ ကျွန်တော်တို့က ဘာမှလုပ်စားလို့မရအောင် ကျွန်တော်တို့ ဒီမှာနေမယ်ဆို ကျွန်တော်တို့ အခက်အခဲကြုံလာမယ် ကျွန်တော်တို့ စစ်သားတွေ အများကြီးသေမှာ ကျွန်တော်တို့ စခန်းလည်း အဆုံးရှုံးပေးခံရမှာ အဲ့ဒါကြောင့် ဆုံးရှုံးမခံအောင် ဒီကောင်တွေ ထုတ်ပယ်ရမယ်တဲ့ ဒါပေမဲ့ နင်ဒီကောင်တွေ သတ်ပစ်လို့ရတယ် ဒါပေမဲ့ နင်သတ်ပစ်လို့မရအောင် နင်တို့ နင်သတ်ပစ် နင်နာမည်ပျက်မယ် နင်အဖမ်းခံမယ် နင်သူများမကျေနပ် သူများနင့်ကိုသတ်မယ် အဲ့ဒါကြောင့် သံသရာခင်းလေးရေးလိုက်မယ် ဘယ်လိုလုပ်ရမလဲဆိုတော့ နင်တကယ်သူတို့ကို မထုတ်ပယ်တဲ့အခါမှာဆိုရင်တဲ့ နင်တို့ ပိုင်ဆိုင်တဲ့ ပစ္စည်းကိရိယာ နင်ပိုင်ဆိုင်တဲ့ ဆိုင်ပဲဖြစ်ဖြစ် အိမ်ပဲဖြစ်ဖြစ် ခြံပဲဖြစ်ဖြစ် နော် ဂိတ်ပဲဖြစ်ဖြစ် ကျွန်တော်တို့ အကုန်လုံးသိမ်းမယ် နင်တို့ တကယ် ကျွန်တော်ပြောတဲ့အတိုင်း နင်တို့လုပ်မယ်ဆို ဒီကောင်သုံးယောက် ထုတ်ပယ်မယ်ဆိုရင် ဒီဗိုလ်မှူးသုံးယောက် ထုတ်ပယ်မယ်ဆိုရင် တပ်ရင်းမှူးသုံးယောက် ထုတ်ပယ်မယ်ဆိုရင် နင်တို့ရဲ့ စီးပွားရေး ကျွန်တော် မထုတ်ပယ်ဘူး မထေ နင်ပိုင်ခွင့်ရတာပေါ့ အဲ့လိုမျိုး ခြိမ်းခြောက်ပြီးတော့ အဲ့မှာ ပူစတီးက ကြောက်လန့်တယ်နော် ပူစတီးက စစ်ကောင်စီဘက်မှာ ကြောက်လန့်မှာမဟုတ်ဘူး ကျွန်တော်တို့က ပြီးတော့ သူက အဲ့ဘက်မှာနေပြီးတော့ သူက အဲ့ဘက်မှာပဲ သူက ဘယ်လို ပဲဆာမဲ့တယ်လေ အရက်သမားတစ်ယောက်ဆို ဘယ်လောက်ပဲမူမူ လမ်းထဲမှာ လဲကျပဲဖြစ်ဖြစ် အိပ်ပဲဖြစ်ဖြစ် သူ့လက်ဆွဲ သူ လမ်းလျှောက်နိုင်နေတယ်နော် ပဲဆာမဲ့တဲ့လူ ဘယ်တော့မှမထားဘူး ဘယ်တော့မှ နောက်ပြန်မကြည့်ဘူး အဲ့ဒါကြောင့် အခုမှ ပူစတီးကြည့်လိုက် သူက ဘယ်လိုလဲ သူ့တပည့်ကို သူ့ကရင်ချင်းချင်းကို ညီညွတ်တဲ့အခါ သူကြည့်မရတော့ ပြန်ပြီးတော့ သူ့တပည့်သုံးယောက်လုံး ထုတ်လိုက်တယ်နော် ထုတ်လိုက်တယ် သူထုတ်တဲ့ဟာမှာ ဒီရာထူးရာထ တာဝန်ရှိတဲ့လူ အများကြီးရှိတယ် DKBA မှာ ကလုာ်ထူဗိုအဖွဲ့ သူတယောက်မှ အကြောင်းကြားမသိဘူး သူတို့ရဲ့ ဗိုလ်ချစ်သူ မှူးသူတစ်ယောက်နဲ့ စစ်ကောင်စီ ဗိုလ်မှူးနှစ်ယောက်နဲ့ ဒီပူစတီးတစ်ယောက်နဲ့ လေးယောက် စည်းဝေးပြီးတော့ အဲ့မှာ သူတို့ ဒီစာရွက်စာတမ်း သူတို့ထုတ်ပယ်တယ် KIC မှာ သတင်းထွက်လာပြီ အဲ့မှာ အတိအကျပဲ ကျွန်တော်ပြောတဲ့ဟာလဲ KIC ထွက်လာတဲ့ အတိအကျပဲ ပြီးတော့ အဲ့မှာ ဘယ်လိုမျိုးလုပ်ရမလဲဆိုမှ သူတို့ အခုမှ နော် ဟို ဘာလဲ ဟို ရေကြောင်းတစ်ကြောင်းရှိတယ် ဒီနေ့မှ ရောက်သွားပြီနော် စစ်ကောင်စီက ဒါပေမဲ့ ဘာမှမဖြစ်ဘူး ဒါပေမဲ့ ကျွန်တော်တို့ နောက်တစ်ခု အဲ့ဒါကြောင့်ပြောတယ်နော် အဲ့ဒါကြောင့် ကျွန်တော် နောက်တစ်ခု ထပ်ပြောတယ်နော် ပူစတီးနော် ခင်ဗျားမှာလည်း သမီးတစ်ယောက်ရှိတယ်နော် အပျို ကျောင်းတက်တယ် ခင်ဗျားမှာလည်း မိန်းမရှိတယ် ခင်ဗျားမှာလည်း အမျိုးရှိတယ်နော် ပြန်ပြီး ကိုယ်ချင်းစာဦး ခင်ဗျားတို့ ညီ ရဲ့ကလေးမျက်နှာ ပြန်ပြီးကြည့်ပါဦး နင့်ရဲ့ကလေးက အသက်ငယ်ငယ်နဲ့ အပျိုပဲဖြစ်နေတယ် နင်က ဗိုလ်မှူးနဲ့ဖြစ်တဲ့အတွက်ကြောင့် အသွားအလာတွေ ကလေးမျက်နှာလည်း ထားပါဦး ကလေးမျက်နှာလည်း ကျောင်းတက်တယ် သူငယ်ချင်းတွေ အများကြီးနော် ထိုင်းဘက်မှာ တက်ဆိုရင် နော် မျက်နှာပျက်မှာ အပေါင်းအသင်းတွေနည်းမှာ လူတစ်ယောက်ဆိုတာက ပိုက်ဆံကို တန်ဖိုးထားရမှာ မဟုတ်ဘူး လူတစ်ယောက်ဆိုတာ ကိုယ်ချင်းစာတရားနဲ့နော် ပိုက်ဆံဘယ်လောက်ပဲ ချမ်းသာချမ်းသာ နာမည်တစ်လုံးဆိုတာ အဓိကပဲနော် နာမည်တစ်လုံးပျက်ပြီဆို ငါနာမည်နော် နင့်မင်းအောင်လှိုင်တောင်မှ ပိုက်ဆံနင့်အများကြီးရှိတယ်မဟုတ်လား နာမည်ပျက်တယ် ငါနာမည်မပျက်ဘူး တတ်လိုက်ပါလား မရဘူး ပြီးတော့ ဒီစစ်ကောင်စီ ကောက်ကျစ်ရုံးမှာ ဘယ်သူမှ သူ့ကိုမကြိုက်ဘူး တိုင်းရင်းသားပေါင်းစုံ တော်လှန်တာ တိုင်းရင်းသားပေါင်းစုံမကဘူး တခြားနိုင်ငံမှာလည်း နိုင်ငံပေါင်းစုံ သူ့ကို အသိအမှတ်မပြုဘူး နိုင်ငံပေါင်းစုံ သူ့ကို တယောက်မှ အလေးမစားဘူး တန်ဖိုးမထားဘူး အဲ့ဒါကြောင့် ပူစတီးတစ်ယောက် သူ့ကို အလေးထားတယ် တန်ဖိုးထားတယ် သူက လက်နာတယ်နော် ကျွန်တော် တော်တော်အံ့ဩသွားတယ်နော် ပြီးတော့ ပူစတီးရဲ့ ရွာနာမည်ပြောမယ် ပူစတီးနာမည်ရဲ့ အရေးပြောမယ် ကိုစစ်တီးရဲ့ သူ့ညီလေးကို အကြောင်း သူ့ရဲ့အကြောင်း နည်းနည်း ပြောပြပါမယ်နော်။ သူ့ နော် ကိုစစ်တီးနော် ကိုစစ်တီး နာမည်ကနော် သူ့နာမည်အရင်ကနော် သူ့နာမည်နော် ကိုစစ်တီး နာမည်အရင်ကနော် ကျော်ခဲနော် ကျော်ခဲနော် မှတ်ထားနော်။ ကျွန်တော်တို့ ခုန PDF တွေ တိုင်းရင်းသားညီအစ်ကိုမောင်နှမ အကုန်လုံးနော် ဒီကောင်တွေ မှတ်ထားနော်။ မူသုန်နဲ့ ခုန ကျွန်တော်ပြော မူသုန်နဲ့ ကိုစစ်တီး ဝေးဝေးရှောင်ကြပါနော်။ ဝေးဝေးမရှောင် ခင်ဗျားတို့ ဖမ်းခံရမှာ အသတ်ခံရမှာနော်။ နော် ဘာဖြစ်လဲ ကျွန်တော်ပြောရမယ်။ ကိုစစ်တီးက အခုမှ သူတို့ အကြော်ငြာထုတ်လဲနော်။ စစ်ကောင်စီက ထူထူဘော ယူနီဖောင်းနဲ့ ဝတ်တော့ သတိထားရမှာနော်။ အဲ့ဒါကြောင့် PDF သတိထားနော်။ အခုမှ သူကလည်း ဝေါ်လီဘက်မှာပဲ နေတယ်နော်။ အခုမှ သူ့အိမ်ကတော့ ထိုင်မှာ တလုံးရှိတယ်။ သူ့ရွာဇာတိကနော် သူ့ရဲ့နာမည်အရင်နော် ကိုစစ်တီး နာမည်အရင်က ကျော်ခဲ။ သူ့ညီလေး နာမည်ကတော့ ဖာလေးနော်။ သူ့ရွာ နာမည်က အလယ်ကျွန်းနော် အလယ်ကျွန်း။ သူ့နာမည် အလယ်ကျွန်း ဒါပေမဲ့ သူ့ရွာမှာ တခါတလေ တနေ့တခါလောက် ပြန်လဲ တခါတလေ ပြန်လဲ။ ဒါပေမဲ့ များသောအားဖြင့် သူက နယ်စပ်ဘက်မှာ နေများတယ်နော်။ အဲ့ဒါကြောင့် ဒီကောင် သူ့နာမည်က ကျော်ခဲ သူ့နာမည်က ဖာလေး သူ့ရဲ့ညီလေးဆိုရင် မင်း ဘာဖြစ်လို့ ဒီကောင် စစ်ဘလောက်ထိ သူ့ရဲ့ ဘာဖြစ်လို့ ကိုစစ်တီး နာမည်လို့ ခေါ်ရလဲ။ သူက လက်ကျိုးသွားတာ သူက လက်ကျိုးသွားတော့ သူ့ရဲ့လက်ထဲမှာ ထည့်တာ စတီးနဲ့ ထည့်တာ အဲ့ ကိုစစ်တီးလို့ ခေါ်လိုက်တယ်။ သူ့နာမည်က အရင် ကျွန်တော် အခုလာပြောတဲ့ သူ့ရဲ့ရွာ သူ့ရဲ့နာမည် ဘာဖြစ်လဲ။ သူ့ရဲ့ရွာသားတစ်ယောက်က သူနဲ့ အိမ်က နီးနီးပဲ။ အဲ့ဒါကြောင့် သူ့ရဲ့ လာပြောပြတယ်။ အဲ့ဒါကြောင့် သူ့နာမည် မဖော်ခဲ့လို့ အဲ့လိုမျိုး ပြောမယ်ဆို သူက အသတ်ခံရမယ် အဖမ်းခံရမယ်ကြောင့်တဲ့။ အဲ့ သူ အခုလည်း မြန်မာပြည်မှာ ရှိတာအတွက်ကြောင့် နားလည်ပေးရမယ်တဲ့။ အဲ့ဒါကြောင့် သူ့ရဲ့နာမည် ကျော်ခဲတဲ့ သူ့ညီလေးက ဖာလေးတဲ့။ သူ့ညီလေးက မသေခင်မှာနော် သူ့ရာထူးမှာ ကြယ်နှစ်ပွင့်နော် သူ့ရာထူးမှာ ကြယ်နှစ်ပွင့်။ သူ့ညီလေး သေတာ ဘယ်သူ့အတွက်နဲ့ သေတာလဲ ဘယ်သူ့အကြောင်းနဲ့ သေတာလဲနော်။ ကျော်ခဲနော် ဦးကျော်ခဲရဲ့ လက်ချက်ကြောင့် ဦးကျော်ခဲရဲ့ သူ့ညီလေးကို ပြန်သတ်တယ်နော်။ အဲ့ဒါကြောင့်နော် သူ့ရဲ့ညီနဲ့ သူ့ရဲ့ညီရဲ့အရေး သူပြန်သတ်တယ်နော်။ ဘာဖြစ်လဲဆိုတာ သူ့ညီလေးက သူ့အသက်ရှင်မယ်ဆို သူ့ရာထူး သူ့ထက်ပိုပြီး ကြီးတာပေါ့နော်။ သူ့ညီလေးက ဘယ်လိုလဲ ပြည်သူဘက်က ရပ်တည်တဲ့ များလဲ စီးပွားရေး အဲ့လောက်ထိ မဟုတ်ဘူးနော်။ အဲ့ဒါ ကျွန်တော်ပြောတာ အမှန်တရားသက်သက်ပဲနော်။ အဲ့ဒါကြောင့် သူ့ရဲ့ဘဝ သူ့ရဲ့ခရီးနော် အဲ့ဒါတော့ မကောင်းလို့လေနော်။ အမှန်တရားဆိုတာ ဘယ်လောက်ပဲ ဖုံးကွယ်ဖုံးကွယ် တနေ့နေ့တစ်ချိန်ချိန် ပေါ်လာမှာပဲ။ လူတစ်ယောက်ဆိုတာ လိမ်လို့ရလဲ ခိုးလို့ရလဲနော် ဘာပဲလုပ်လုပ် လုပ်လို့ရလဲ တနေ့နေ့တစ်ချိန်ချိန် ကိုယ့်စိတ်ကို ကိုယ်မထိန်းနိုင်ဘူး။ ကိုယ့်စိတ်ကို လူတစ်ယောက် လိမ်လို့ရလဲ ညာလို့ရလဲ ခိုးလို့ရလဲ ကိုယ့်စိတ်ကို လိမ်လို့မရဘူးနော်။ လူတစ်ယောက် သတ်လို့ရတယ် ဒါပေမဲ့ ဘယ်တော့မှ စိတ်ထဲမှာ မချမ်းသာဘူး စိတ်ကို ဆင်းရဲတယ်နော်။ အဲ့ဒါကြောင့် လူတစ်ယောက်ဆိုတာ အမြဲတမ်းဆို ကိုယ်ချင်းစာတရားနဲ့ နေရမှာ။ အဲ့လူတစ်ယောက် ကိုယ်ချင်းစာတရား ရှိမယ်ဆို အမြဲတမ်း ချမ်းသာတယ်နော်။ ပိုက်ဆံမရှိပေမဲ့ အမြဲတမ်း ချမ်းသာတယ်နော်။ အဲ့ဒါကြောင့် သူ့နာမည်က အဲ့လိုမျိုး သူ့နာမည်က ကျော်ခဲ သူ့ညီလေးက ဖာလေး သူ့ရွာနာမည်က အလယ်ကျွန်းတဲ့နော် ကော့ကရိတ်တောင်ဘက်ဘက်က ပြီးတော့ သူ့ရဲ့နော် ပြီးတော့ သူ့ညီလေးကို သူသတ်တယ်နော်။ သူသတ်တာ 5 နှစ် 6 နှစ် 7 နှစ်လောက် ကြာပြီနော်။ အဲ့ဒါ သူသတ်တယ် သေနတ်နဲ့ ပစ်သတ်သွားတာနော်။ အဲ့ဒါကြောင့်နော် စကားနည်းနည်းများတဲ့အတွက်ကြောင့်ပေါ့နော်။ အဲ့ဒါ သူက နင်သိတာပေါ့ သူက မ ပြည်သူဘက်က မရပ်တည်တာနော်။ အေး အဲ့ဒါကြောင့်နော် အဲ့လောက်ပဲ ကိုစစ်တီးအကြောင်း အဲ့လောက်ပဲ ပြောတယ်နော်။ အော် ဟို ခုန ဟိုဟာ 2021 3 လပိုင်း 1 ရက်နေ့က အဲ့မှာ မော်ခီစခန်း တပ်သိမ်းတဲ့နေ့က နောက်ပဲ 2 ရက်နေ့ကနော် 22 ရက်နေ့က အဲ့မှာ မော်ခီစခန်း တပ်သိမ်းတဲ့က အဲ့ အိုကလစ်ထစခန်းမှာနော် ကျွန်တော်တို့ တိုင်းရင်းသားလက်နက်ကိုင် ပြန်ပြီးတော့ အဲ့စခန်း တပ်သိမ်းမယ် တပ်သိမ်းမှာ အဲ့ ကိုစစ်တီးက သိသွားတယ်။ ကိုစစ်တီး သိသွားတော့ ဘာပြန်ပြောလဲနဲ့ သူ့တပည့်ကို ပြန်ပြောတယ်တဲ့။ သူ့တပည့်က ဝါမီထမှာ နေတယ်။ အဲ့မှာ ပြည်သူက လာပို့ပေးတယ်နော်။ အဲ့ဒါကြောင့် သူ့တပည့်လည်း မခံနိုင်ဘူး။ သူပြီးတော့တဲ့ သူ့တပည့်ကတဲ့ တချို့အသက် သူ့ထက် အသက်ကြီးတယ်။ သူက လူကြီး မလေးစားဘူး တန်ဖိုးမထား ဂရုမစိုက်ဘူး။ သူလုပ်စရာ သူလုပ်တယ် သူခံစရာ သူခံတယ်။ သူဘယ်လိုမျိုး ခံတယ်လဲဆိုတော့ သူပြောတယ် စစ်ကောင်စီ သွားကြိုတဲ့ သွားကားနဲ့ သယ်လာ သယ်လာပြီး သင်္ဘောပို့စခန်း ပြန်လာသယ်တဲ့။ ပြီးတော့ သူ နင်တို့ ပြန်မလာသယ် နင်တို့ သတ်ပစ်မယ်တဲ့။ နင်တို့က ကျွန်တော်နဲ့ ကျွန်တော့်နားမှာ နေတယ်တဲ့။ နင်တို့ စာကိုမြင်လေးတဲ့ နင်တို့ ကျွန်တော့်နားမှာ နေပြီးတော့ အလကား စာကိုမြင်လေး အစားအစာလည်း ကျွေးရတယ် ဂရုစိုက်ရတယ်။ ပြီးတော့ နောက်တစ်ခုကလည်း နင်တို့ ဘာမှ သုံးစားလို့မရဘူး။ ဒီတစ်ခါ သုံးစားမရ နင်တို့ အကုန်လုံး သတ်ပစ်မယ်တဲ့။ အဲ့ဒါကြောင့် သူ့တပည့်က ကြောက်လန့်ပြီးတော့ သူ့တပည့်က သွားတယ်။ ဒါပေမဲ့ သွားတယ် ညနေဘက် 3 နာရီ ပြန်လာတယ်။ ဒါပေမဲ့ စစ်ကောင်စီက လှည့်လာမရဲဘူး။ လှည့်လာမယ် သေချာ လှည့်လာရင် သူများပစ်မှာ သူများ သူ့ကို ပြောထားတယ်လေ။ ဘယ် DKBA ပဲ ဖွဲ့ဖွဲ့ ဘယ်သူ KNU KNLA KNU ပဲဖြစ်ဖြစ် စစ်ကောင်စီ သယ်တဲ့ကောင်တော့ အကုန်လုံး ပစ်သတ်မှာပဲ။ အဲ့ဒါကြောင့် တစ်ယောက်မှကို ပြန်လာမရဲဘူး။ အဲဒါကြောင့် အိုကလံတပ်စခန်း တပ်သိမ်းတဲ့အခါမှာ မဖြစ်ဘူးနော်။ အဲဒါကြောင့် ဒီလိုမျိုး အဖြစ်အပျက် ပျက်သွားတာ။ အခုထိ ဒီပြဿနာကို အစအဆုံး ကျွန်တော် ဒီမှာ လာပြောပြတယ် ဒီနေ့မှာနော်။ ပူစတီအကြောင်းနော်။ နောက်ထပ် နောက်ထပ် လာဦးမှာနော်။ အဲဒါကြောင့် အမှန်တရားဆိုတာ ဖုံးကွယ်လို့မရဘူး။ တစ်နေ့နေ့တစ်ချိန်ချိန် ပေါ်လာမှာပဲ။ အဲဒါကြောင့် ဒီနေ့ဒီချိန်မှာ ပေါ်လာပြီနော်။ အဲဒါကြောင့် ကျွန်တော်တို့ တိုင်းသားညီကိုမောင်နှမအားလုံး ပူစတီနဲ့ မူသို အကြောင်းအရာ အများကြီးရှိသေးတယ်။ အဲဒါကြောင့် ဝေးဝေးရှောင်ကြပါနော်။ ကျိုးထူဘီ DKBA အကျိုးပြု ပယ်တရှင်းတဲ့ကိုတဲ့ ယူနီဖောင်းကိုတဲ့ သတိထား။ ပြီးတော့ ပြည်သူ့စစ် ကားနဲ့စီးတာ သတိထားနော်။ ပြီးတော့ သူတို့တွေ ကလိကကြည့်တွေနော် အဲကောင်တွေ။ ပြီးတော့ သူက ဝေါ်လီဘက်မှာနော် PDF တွေ သတိထားနော်။ အဲဒါ PDF တွေနော်။ ကျွန်တော်ပြောမယ် PDF တွေ သတိထားနော်။ အဲဒါ နင်တို့ ဖမ်းမခံရ အသတ်မခံရ အသက်မဆုံးရှုံးရအောင်နော် သတိထားကြပါ။ ကျွန်တော်တို့ ပြီးတော့ ကျွန်တော်တို့ တိုင်းသားညီကိုမောင်နှမအားလုံး ဒီ ဘာလဲ ဟို တိုင်းသားညီကိုမောင်နှမအားလုံး တိုင်းသားလက်နက်ကိုင်အားလုံး ပြီးတော့ တိုင်းရင်းသားသူရဲကောင်း တိုင်းရင်းသားလက်နက်ကိုင် မြတ်နိုးတဲ့လူ ချစ်တဲ့လူ တန်ဖိုးထားတဲ့လူ ထောက်ပံ့တဲ့လူနော် ကူညီတဲ့လူဆိုရင် အသွားအလာ ညီကိုမောင်နှမလေး ကျွန်တော်ညီလေးပဲဖြစ်ဖြစ် ညီမပဲဖြစ်ဖြစ် အမပဲဖြစ်ဖြစ် အကိုပဲဖြစ်ဖြစ် ကျွန်တော်အမေအဖေပဲဖြစ်ဖြစ်နော် ဦးလေးပဲဖြစ်ဖြစ်နော် အဘိုးအဘွားပဲဖြစ်ဖြစ် ပစ္စည်းပို့တဲ့အခါ တော်လှန်ရေးသမားကို ပစ္စည်းပို့တဲ့အခါမှာ ကူညီထောက်ပံ့တဲ့အခါမှာ သွားတဲ့အခါမှာ လမ်းကို အနီးအနား ကြည့်ကြပါ။ ရန်သူ ကျွန်တော်တို့နဲ့ အဝေးမနေဘူး။ ကျွန်တော်တို့ နီးနားမှာနေတယ်။ အဲဒါကြောင့် သွားတဲ့အခါမှာ သတိထားပြီး သွားလာကြပါနော်။ ပူစတီတွေ အခုမှ ကျွန်တော်တို့ ဟို ဖမ်းမယ်လို့ သတ်မယ်လို့ အဲ သတိထား။ ပြီးတော့လည်း မူသိုတို့ အကြံရတယ်။ အဲဒါကြောင့်နော် အဲဒါ ကျွန်တော်တို့ ညီကိုမောင်နှမအတွက် စိတ်ပူတယ်။ အဲဒါကြောင့် သွားလာကို သတိထားနဲ့ သွားလာကြပါလို့ တောင်းဆိုချင်တယ်နော်။ သတိဝီရိယနဲ့ သွားလာကြပါ။ ဘေးအန္တရာယ်နဲ့ ကင်းကြပါစေလို့ ဆုတောင်းတယ်။ အိၣ်ဆိလၢစကွၢ်ဒ်န့ၣ် ဒ်သိးယလီၤပျါန့ၣ် အိၣ်မၤဆူၣ်ခွဲးကွၢ်ဒ်န့ၣ် မစိၤတိၤက့ၤကလဲန့ၣ် အဝဲဒၣ် ယဝဲဝံသးစူၤနီၤ ဝဲကိးဒံကိးဒဲး ယအဲၣ်ဒိးတဲတၢ်တဂီၤ ယမုၢ်တၢ်ဂ့ၢ်တၢ်ကျိၤကဲလီၤနီၤ ဝံသးစူၤ ဘၣ် ပှၤ 1 နၣ်ရံၣ်ဒီး 2 မံးနံးညါနီၤ ဆိက့မၤန့ၢ်အီၣ်ကဲပူၤဒုပူၤဒါန့ၣ် လၢနၤယွၤဆိၣ်ဂ့ၤနီၤ အိၣ်ဒီးဟံၣ်ဖိဃီဖိလိၣ်ဘၣ်လီၤကလၢထီၣ်ပှဲၤထီၣ်လၢတက့ၢ် ခုဒုးထံဒိၣ်မူန့ၣ် ဖိခွါလၢတက့ၢ် ဘၣ်.